ဂီၤနံၤနၤလၢအဂ့ၤ ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ ယပှၤကလုာ် လၢတၢ်အဲၣ်အီၤခဲလၢာ်သ့ၣ်သုဧၢ, တနံၤညါအံၤ တံသုးက့ယဲၢ် အဲၣ်ဒိးတဲသကိးတၢ်ဒီးသု လၢ media ဒီးအဲၣ်ဒိးဟ့ၣ်ခီဟ့ၣ်နီၤတၢ်ထံၣ်တၢ်ကွၢ်တၢ်ကနၣ် ဒ်တၢ်ဆဲးကျိးဆဲးကျၢအသိး, ဒ်တၢ်နၢ်ဟူအသိး, အဃိသတးန့ၣ်ဒီး တၢ်လၢတၢ်နၢ်ဟူန့ၣ် ထီဘိပတဲလီၤ တဘျီတခီၣ်န့ၣ်ဒီး အကဲထီၣ်ဝဲတၢ်မ့ၢ်တၢ်တီအိၣ်, တဘျီတခီၣ်ဒီး တမ့ၢ်တၢ်မ့ၢ်တၢ်တီဘၣ်အိၣ်က့ၤ, နာ်က့ဒီး တဘျီတခီၣ်ဒ်သိး ပယီၤဖိတဲကီလၤဟးလး ဒ်န့ၣ်အိၣ်ဝဲ, တဘျီတခီၣ်ဒီး ပပာ်လၢကီလၤဟးလးဒီးကဲထီၣ်ဝဲတၢ်မ့ၢ်တၢ်တီန့ၣ်အိၣ်ဝဲ. အဃိဒ်လဲၣ်ဂ့ၤဒ်လဲၣ်ဂ့ၤဒီး တချုးလၢပတဲန့ၣ် ပအဲၣ်ဒိးတဲ ပှၤမုၢ်ပှၤပှၢ်တၢ်စံးတၢ်ကတိၤတဲ ပအီၣ်လိၣ်ဒီးပဃဲၤလိၣ်မုၢ်, ပအီၣ်ဒံဒီးပဃဲၤဒံအမုၢ်, ပမ့ၢ်ပှၤတကလုာ်ဃီ, ပတၢ်ဟဲလီၤစၢၤလီၤသွဲၣ်တမံၤဃီ, ဒီးပဘၣ်ကွၢ်ဆၢၣ်မဲာ်တၢ်တမံၤဃီ, ပဒုၣ်ပဒါလၢအမ့ၢ်ဝဲဒၣ်စ့ၢ်ကီးစံးမၤလၢ သုးမီၤစိရိၤ မ့ၢ်ဝဲတၢ်တမံၤဃီတခါဃီ. အဃိသတးန့ၣ်ဒီး ပအဲၣ်ဒိးတဲသကိးတၢ်ဒီးသု, ဒီးပသ့ၣ်နီၣ်ထီၣ်လၢပဖုသုးရိၣ်မဲခိၣ်ကျၢၢ်ခံ ပဖုဘီတဲဒၣ်တၢ်ဆၢကတီၢ်ခဲအံၤ ပပှၤကလုာ်ပျံၤတၢ်တခါအံၤန့ၣ် သးတူၢ်လိာ်အီၤတသ့လၢၤဘၣ်. ဒီး ဆၢကတီၢ်ခဲအံၤဒ်သိးအပူၤကွံာ်ယတဲ ဒ်တဘျုးဘျီတၢ်တဲခါန့ၣ် ယတဲယမ့ၢ်နီၣ်ဘၣ်က့ၤ ယမ့ၢ်သ့ၣ်နီၣ်ထီၣ်က့ၤအိၣ်ညါအဘျီလါဆံလၢ 20 30 လံဒီး ပအိၣ်လၢမုၢ်ရၢ်မိၢ်န့ၣ် ပဖုသုးရိၣ်မဲခိၣ်ကျၢၢ်တချုးလၢပဟဲဒံးပဖုသုးရိၣ်မဲခိၣ်ကျၢၢ်ခံဖုဘီလဲၤလီၤ အိၣ်ဖှိၣ်လၢတီၤထီကၠိနီၣ်ဂံၢ် 10 ကၠိန့ၣ် ဒီးဟံၣ်ပျါဝဲဒၣ်နီၣ်တယၢ်အလွဲၢ် အဂီၤန့ၣ်တဲဝဲဒၣ် တၢ်ဒုးန့ၣ်တၢ်မနုၤလဲၣ်, မ့ၢ်ဝဲထံဖိကီၢ်ဖိတဲ ထံဖိကီၢ်ဖိတဲတၢ်အဂီၤန့ၣ် တၢ်သူၣ်ဒူသးဒူတဲဒၣ်, အဝါန့ၣ်တဲဒၣ် တၢ်စီတၢ်ဆှံ, အလါအဲန့ၣ် တၢ်သူၣ်တီသးရၤ, အဃိသတးဝဲတဲဒၣ်လၢ ပကဲထီၣ်ပှၤကညီန့ၣ်ဒီး တၢ်မ့ၢ်တၢ်တီန့ၣ် ပကဘၣ်တဲ, ပတဘၣ်ပျံၤဘၣ်, ပတဘၣ်သုးဘၣ်, ပဘၣ်ဒူ, ပကဲထီၣ်ပှၤကညီန့ၣ် ပဘၣ်ဒူ, ပမ့ၢ်သုးန့ၣ် ကဘၣ်သုးလၢအကျိၤဘၣ်ကျဲဘၣ်, ပမ့ၢ်ဒူန့ၣ် ကဘၣ်ဒူလၢအကျိၤဘၣ်ကျဲဘၣ်. အဃိသတးန့ၣ် ပကဲထီၣ်ထံဖိကီၢ်ဖိန့ၣ်ဒီး သးကဲမိၢ်ကဲပၢ်နာ်က့ဒီး တဘျီတခီၣ်န့ၣ် မဲာ်တဝါကိးသးတဝါယီၤဘၣ်, ဒီး တၢ်လၢတၢ်ဂဲၤထံဂဲၤကီၢ်န့ၣ် တမ့ၢ်ပှၤတဂၤတၢ်မၤ, ပပှၤဒီကလုာ်ဘၣ်ဃးဘၣ်ထွဲန့ၣ် ဘၣ်ဃးဘၣ်ထွဲဒီး ပပှၤဒီကလုာ်လီၤ. ထံဖိကီၢ်ဖိတစံးဘၣ်, ပှၤဒူၣ်ပှၤဆံးတစံးဘၣ်, တၢ်တဘၣ်န့ၣ် ပဘၣ်တဲတဘၣ်ဘၣ်လီၤ, တၢ်မ့ၢ်ဘၣ်ပဘၣ်တဲဘၣ်လီၤ. အဃိသတးန့ၣ် ပမ့ၢ်ထံဖိကီၢ်ဖိဒီးပဘၣ်တဲလီၤ. ဒီးဒ်န့ၣ်အသိး ပဝဲဒ်သိးပတဲတၢ်ခီၣ်ထံးမ့ၢ်ကီး ပအီၣ်လိၣ်ဒီးပဃဲၤလိၣ်မုၢ်, ပအီၣ်ဒံဒီးပဃဲၤဒံမုၢ်, ပမ့ၢ်ပှၤတကလုာ်ဃီဒီး ပဘၣ်ဃးဘၣ်ထွဲအဃိန့ၣ်ဒီး ပပှၤကလုာ်အတၢ်တူၢ်ဘၣ်ဒီးမ့ၢ်ပတၢ်တူၢ်ဘၣ်, ပပှၤကလုာ်အတၢ်ကွၢ်ဆၢၣ်မဲာ်ဒီးမ့ၢ်ပတၢ်ကွၢ်ဆၢၣ်မဲာ်အဃိန့ၣ်ဒီးပတဲတၢ် ထီဘိပတဲတၢ် လၢပအဲၣ် ပမ့ၢ်ပဘၣ်ဃးဘၣ်ထွဲအဃိန့ၣ်ဒီး ပတဲတၢ်န့ၣ်မ့ၢ်ဒၣ်လၢပအဲၣ်ပပှၤကလုာ်, ပမ့ၢ်တအဲၣ်ဘၣ်န့ၣ် ပတဲနာ်က့အဘျုးတအိၣ် ပတလိၣ်တဲဘၣ်. အဃိဘၣ်ဆၣ်ပှၤတဲမ့ၣ်အူခုၣ်န့ၣ်မ့ၣ်အူကလၢၤဒံး, ဒီးမ့ၣ်အူခုၣ်န့ၣ်မ့ၣ်အူကလၢၤဒံး, မ့ၣ်အူမ့ၢ်တခုၣ်လၢၤဘၣ်န့ၣ် အကလၢၤဝဲတအိၣ်လၢၤဘၣ်. အဃိဒီးတနံၤညါန့ၣ် ပဒိးန့ၢ်တၢ်အိၣ်သးဒီးတၢ်ကစီၣ်တခါန့ၣ်ဒီး လၢပှၤလဲၤခးဝဲဒၣ်ပဖု, ပလဲၤခးဝဲဒၣ် အန့ၣ်ဂၤ အန့ၣ်သုးခိၣ်အဲၣ်ခွံန့ၣ် ပဖုသုးရိၣ်မဲခိၣ်ကျၢၢ်ခံဖုဘီန့ၣ် ပျၢ်ဃီၤဝဲအပှၤ လၢခိၣ်ဖၢၣ်သူန့ၣ် အဂၤ 30, အဂၤ 30 န့ၣ် လဲၤအိၣ်လၢ လဲၤအိၣ်ဖးယံာ်လံ, ဒီးအဝဲန့ၣ်ဒီး ကွၢ်ဝဲဒၣ်ပဝဲပှၤကညီဖိဒ်သိးသိးဒီး ပှၤဆှၢဃီၤပှၤ ပှၤတဲဘၣ်ဟဲထီၣ်တၢ်လီၢ်တၢ်ကျဲ ဘၣ်မၤစံပျီဝဲဒုၣ်ဒါလၢ သုးက့လွံၢ်ဟီၣ်ကဝီၤဒီး အကတၢၢ်ကတၢၢ်ဒီး ပှၤမၢလီၤသးခးသုးခိၣ်အဲၣ်ခွံဘျီ ကညီဖိဒ်သိးသိးဘၣ်ခးလိာ်သးဘျီ ခးဝဲတလီၤဘၣ် ဟဲက့ၤစံၣ်ဖျိးဃီဂၤ, ဟဲက့ၤစံၣ်ဖျိးဃီဂၤန့ၣ် ဟဲက့ၤလၢလါ ယူၤလံမးကန့ၣ် ယူၤလံအသီ 20 နီၢ် ဟဲက့ၤအိၣ်လၢတၢ်လီၢ်တတီၤတနီၤဘၣ် ဟဲက့ၤအိၣ်ဖးယံာ် ဟဲက့ၤအိၣ်လၢယိၤကီၢ်ဘျီ အနီၢ်နီၢ်သးတဟဲက့ၤဃီၤလၢသုးက့ယဲၢ်လၢၤဘၣ် နာ်က့ဒီးတဲဝဲလၢ ပှၤကမၤကီမၤခဲလၢအမိၢ်ပၢ်လီၤ ဘၣ်တဲပှၤကလဲၤသ့အမိၢ်ပၢ်စံၣ်ပှဲၤဧါ ပမၤကီမၤခဲလီၤက့ၤလၢအမိၢ်ပၢ်လီၤ မၤတသ့ဝဲက့ၤ ဟဲက့ၤဃီၤမးကတုၤဃီၤလၢစီၤလဲၤထးပာ်ဆှၢဃီၤက့ၤလၢသုးက့ယဲၢ်ပၤလံ. ဒီးအဃိသတးန့ၣ်ဒီး ပဝဲပအဲၣ်ဒိးတဲပဖုသုးရိၣ်မဲခိၣ်ကျၢၢ်ဖုဘီ တမ့ၢ်ပတဲဆါဘၣ်မး အဝဲကဲမိၢ်ကဲပၢ်ဒီး ဘၣ်တၢ်နာ်န့ၢ်အီၤလၢ ထံဖိကီၢ်ဖိ ဘၣ်တၢ်နာ်န့ၢ်အီၤလၢသုးမုၢ်သံၣ်ဘိ တၢ်နာ်န့ၢ်အီၤလၢထူလၢယွၤဒၣ်လဲာ် ပတဲသ့လီၤမး. အဃိသတးန့ၣ်ဒီး အဝဲထီဘိန့ၣ် ပတဲပိာ်ကလါကစၢ်တဲတၢ်အခံလီၤ. ပဒီပုၢ်ဝဲၢ်ပမ့ၢ်အ့ၣ်လိာ်သးန့ၣ် ပှၤလၢပဃိာ်ဖိကန့ၢ်ဘၣ်ဖးလဲပှၤ. ပဒီပုၢ်ဝဲၢ်ပမ့ၢ်အ့ၣ်လိာ်သးန့ၣ် ပဒီပုၢ်ဝဲၢ် ပှၤလၢပဃိာ်ဖိန့ၣ် ကန့ၢ်ဘၣ်ဖးလဲပှၤ ဒီးအဝဲတဲဝဲ, အ့ၣ်လိာ်သးထဲန့ၣ်ဘၣ်လံ ဒီးအဝဲတဲဝဲက့ၤလီၤ. ဒီးပျဲဃီၤဂၤဒီးပှၤလၢသုးက့လွံၢ်အဂၤ 30 ဒီးကစံၣ်ဖျိးဃိးဂၤ အိၣ်ထီၣ်ဒံးတဖုလၢကဘၣ်မၢဝဲတၢ်ထီၣ်ဝဲဒၣ် ရှဲပျီဝဲဒၣ် KTLA ဒ်အမ့ၢ်ဝဲသုးခိၣ်အဲၣ်ခွံန့ၣ် အဃိသတးန့ၣ် ယဲယက့ၤဒ်ယမ့ၢ်ကမျၢၢ်တဂၤဒီး ယတၢ်တဲယတၢ်ကွၢ်ဒီး ပှၤကညီဖိဒီး ထီဘိပတဲဒီး တၢ်ပၢၢ်ဆၢအနံၣ် 76 နံၣ် တၢ်ခွဲးတၢ်ယာ်ဂ့ၤထဲအံၤဒီး နဃု သုမဲာ်ညါန့ၣ်တဘၣ်လၢၤဘၣ်, တၢ်ဆၢတၢ်ခွဲးတၢ်ယာ်ဂ့ၤခဲအံၤ, ဘၣ်မနုၤဂ့ၤခဲလၢာ် ဖဲသုးမီၤစိရိၤ သ့အနၢ်ဝံၤအထံဖိကီၢ်ဖိသ့ၣ်တဖၣ် ဟဲဖီၣ်ထီၣ်တၢ်စုကဝဲၤလၢပပှၤကလုာ်ကျါဒီး ဟဲတီၢ်လၢ်က့ၤဝဲဒၣ် ကလုာ်ဒူၣ်စိမီၤစိရိၤတဖုအံၤဒီး ပဝဲကညီဖိကဘၣ် ဟူဘၣ်ဖိးက့ၤဒီး ဘၣ်စၢဖှိၣ်လိာ်က့ၤခိၣ်သ့ၣ်ဒီး ဘၣ်အဲၣ်လိာ်ကွံလိာ်က့ၤသးဟီဒီး ဘၣ်ကွၢ်ကပာ်လိာ်သးတၢ်ဂံၢ်စၢ်ဘါစၢ်ဟီဒီး ဘၣ်လဲၤသကိးဟီဒီး တလိၣ်ဒီးတၢ်ဒူၣ်တၢ်ဆၢ DKBA ဖီၣ်ကျိလၢကလုာ်ဂီၤတဲဝဲ, PC ဖီၣ်ကျိလၢကလုာ်ဂီၤ, ပယီၤဖီၣ်ကျိလၢကလုာ်ဂီၤ, KTLA ဒီးဖီၣ်လၢကလုာ်ဂီၤ, KNLA KNDO ဒီးဖီၣ်ကလုာ်ဂီၤဒီး ကလုာ်ဂီၤကိးဖုဒီး လဲၤသကိးဃူဃူဒီး ပဝဲကမျၢၢ်ပလိၣ်ဘၣ်ကန့ၣ်ဒီး ဒီးပမ့ၢ်က့ၤကွၢ်က့ၤခဲအံၤဒီး အဝဲတၢ်တဲတခါဒီးအတၢ်မၤတခါတလိၣ်လိာ်လၢၤသး, ဒီးမဟါကယနၢ်ဟူဘၣ်တခါဒီး လၢအပူၤကွံာ်ပဒီပုၢ်ဝဲၢ်လၢသုးက့ယဲၢ်တဲလီၤတၢ်အိၣ်တဂၤခံဂၤ, ဒီးမ့ၢ်တမ့ၢ်ဧါန့ၣ်ခါဒီး ပှၤမ့ၢ်ကးကီၢ်ဒီးကဲပှၤကးကီၢ်, ဒီးပှၤမ့ၢ် တဲလံာ်တဲလီဒီး ဒ်သိးပတဲလံာ်တဲလီတၢ်, အဘူးတၢၢ်ပဒီပုၢ်ဝဲၢ်, ပဒီပုၢ်ဝဲၢ်တမ့ၢ်ဘၣ်ကဲ ပသရၣ်ကၤလံလါသ့ၣ် ပှၤတဲတၢ်အိၣ်တဘျုးဂၤ, တဲလၢပှၤသး ပှၤကလဲၤဆ့ဆီၣ် ပှၤကမၤပျံၤမၤဖုး ပှၤကမၤသံဝံၤအီၤဘျီ တဲဝဲတဲတၢ်တဘူၣ်လၢၤနီတဂၤလၢၤဘၣ်. တၢ်လၢကွၢ်ပူၤခါန့ၣ် ပှၤတဲတၢ်တဘူၣ်ဘၣ်, ပှၤမ့ၢ်တဲန့ၣ် အါတက့ၢ်ပှၤကူၣ်သံကူၣ်ဆါအီၤလီၤ. အဃိသတးဒီး တဲသးမၤလၢကလုာ်ဂီၤဒီး တဲတၢ်ဒီး ပမ့ၢ်က့ၤကွၢ်ဒ်သိး သရၣ်ကၤလံလါမ့ၢ်ဒၣ်တဲတၢ်တမ့ၢ်မ့ၢ်တဲဆါခိၣ်နၢ်နီတဂၤလဲၣ်. တဲဝဲတၢ်မ့ၢ်တၢ်တီ တၢ်တမ့ၢ်တၢ်တီဒီး ပမ့ၢ်ထံဖိကီၢ်ဖိဒီး ပကွၢ်လီၤပဒိးဘၣ်ကလီၤ. ဒီးပှၤအါမ့ၢ်ဂ့ၤ ပှၤစှၤမ့ၢ်ဂ့ၤ မ့ၢ်လဲၤလၢတၢ်မ့ၢ်တၢ်တီကျဲဒီး အမ့ၢ်စှၤန့ၣ် အဘၣ်ပိာ်ခံဒီးတၢ်တဲန့ၣ်အဘၣ်မီၢ်န့ၣ်, ဒီး အမ့ၢ်လဲၤလၢတၢ်မ့ၢ်တၢ်တီကျဲအါန့ၣ်ဂ့ၤ ပပိာ်ခံ, ဒီးအလဲၤလၢတၢ်တမ့ၢ်တၢ်တီအကျဲ အစှၤန့ၣ်ပပိာ်ခံ တသ့ဘၣ်, မ့တမ့ၢ်တၢ်မ့ၢ်တၢ်တီကျဲန့ၣ်. အဃိသတးန့ၣ်ဒီး အတဲတၢ်န့ၣ် အတၢ်ဘၣ်လီၤမီၢ်ဒီး နအါန့ၣ် နအါလၢတၢ်မ့ၢ်တၢ်တီကျဲ ပှၤပိာ်ခံဘၣ်ယၤဘၣ်ဝဲလဲၣ်. အဃိသတးန့ၣ် ဒီပုၢ်ဒီဝဲၢ် အအံၤပနၢ်ဟူလၢ ပသရၣ်ကၤလံလါန့ၣ် ကတဲက့ၤတၢ်တဘူၣ်လၢၤဘၣ်, တဲပှၤလဲၤတဲအီၤလၢနမ့ၢ်တဲလီၢ်ခံဘၣ် ပှၤကမၤသံနၤ, ပှၤကကိးနၤလၢရူ, ပှၤကကိးနၤလၢ ရူဘျီန့ၣ် တဲက့ၤတၢ်တဘူၣ်လၢၤဘၣ်. အိၣ်ဒံးအတဲတၢ်သးအိၣ်တဂၤဒ်လၢ သရၣ်စၢနံၣ်အ YouTube channel ပူၤန့ၣ်, အန့ၣ် လၢညါဃီတဲသးပိာ်ဘၣ်ဖုဘီခံဂၤန့ၣ်, ဒီးတၢ်တဲဒီး တဲသးမၤလၢကလုာ်ဂီၤ ထံဖိကီၢ်ဖိ ဟ့ၣ်ထီၣ်တၢ်ထံၣ်မး မ့ၢ်တဘူၣ်ဒီးတလီၤဆီဒီးသုးမီၤစိရိၤလၢာ် တၢ်ဝဲန့ၣ်ဒၣ် အဖးကၠီတဒုဃီကးလံဒီး ဒီပုၢ်ဒီဝဲၢ်မိၢ်ပၢ်သရၣ်သမါဧၢ, တၢ်တခါဒ်လီၤပျံၤပပှၤကလုာ်ခိၣ်နၢ် ခဲအံၤတနီၤန့ၣ် တမ့ၢ်ကိးဂၤဘၣ်တနီၤလီၤ. အအံၤပထံၣ်ဘၣ်လၢပသုးမုၢ်သံၣ်ဘိတနီၤနာ်က့ ကအုကကွါထီၣ်လံ. တၢ်ယတတဲ ယမ့ၢ်တဲဒီးကတဲလၢ ပတဲဆါတၢ် ပတတဲဆါတၢ်ဘၣ်. အဘူးကတၢၢ်လီၤလၢပှၤထီၣ်ဖးပူၤတၢ်ဒုးမးကန့ၣ် ပတဲဖျါအီၤလိၤလိၤဒီးတဂ့ၤကီးဘၣ် ပတဲလီၤကဒၢအီၤဒီး ထံဖိကီၢ်ဖိတနီၤဒုးကနၢ်ပၢၢ်ဝဲ လၢဖးပူၤတၢ်ဒုးမးကန့ၣ် အန့ၣ်ဂၤ ပှၤသုးဖိဟဲက့ၤပဲာ်အီၤက့ၤ ပျံၤပဲာ်အီၤက့ၤဆှီၣ်န့ၣ်အိၣ်တဘျုးဂၤ, ပမ့ၢ်တဲန့ၣ် ပှၤကနၣ်ဝဲ တဲလၢပှၤတဲနါစိၤတၢ်. အဃိသတးန့ၣ် တၢ် နမၤတၢ် နတဲနမၤလၢပှၤကလုာ်ဂီၢ် နအိၣ်နပှၤကလုာ်ကျါဒီး ထံဖိကီၢ်ဖိခဲအံၤန့ၣ် တၢ်အိၣ်ဒီးအနူအနၢ်ဒ်သိးသိးလီၤဘျီ, အိၣ်ဒီးပုၢ်ဒီးဝဲၢ်လၢတၢ်ပူၤတၢ်ချၢဒီး တၢ်ဆဲးကျိးဆဲးကျၢအိၣ်လီၤဝးဝးန့ၣ် အဘၢဝဲသ့ဧါန့ၣ် နမ့ၢ်အဲၣ်ဒိးနမၤလၢနပှၤကလုာ်သုတသ့ၣ်ညါ နဘၣ်လဲၤအိၣ်လၢပှၢ်ဒိၣ်ပူၤလၢလၢၢ်ပူၤလ့ပူၤ, မၤခူသူၣ်အီၣ်ခူသူၣ်လီၤ သုတအိၣ်ပှၤကညီကျါဒ်ဒီး နအီၣ်မနုၤလဲၣ် နမၤမနုၤလဲၣ် ဒ်ပှၤသ့ၣ်ညါဝဲလဲၣ်. တၢ်နမၤတၢ်လၢနတဲနမၤလၢပှၤကလုာ်ဂီၢ် နလဲၤလၢပှၤကလုာ်ကျါဒီး တၢ်အိၣ်ဘၢဝဲကနံၣ်ဧါ ဒီပုၢ်ဒီဝဲၢ် မိၢ်ပၢ်ခိၣ်နၢ်သူၣ်ခုသးပှၢ်သုဧၢ ဆိကမိၣ်အီၤမ့ၢ်ထံသုဧၢ အဝဲန့ၣ်တၢ်တခါလၢပအဲၣ်ဒိးတဲန့ၣ် အအံၤလဲၤ အဲၣ်ဒိးလၢကမၤသုးခိၣ်ခွံလၢအပျိလီၤ. ဒီးနဆိကမိၣ်ကွၢ်ထံထံဧၢ, မ့ၢ်အီၤလဲၤသူဝဲဒၣ် ကဒီးလၢ လ့ထ့ၣ်ကၠိ ဒ်သိးထီဘိပတဲလ့ထ့ၣ်ကၠိဒီး နီၢ်ကယဲၢ်တဆီဘၣ်တဆီတုၤလၢခဲအံၤန့ၣ် ယဲအံၤတၢ်မိၣ်တဲလီၤသးဝံၤက့ၤဝံၤက့ၤဒီး ပှၤဖီၣ်ပှၤဖိမုၣ်ဖိခွါတဲတဲထၢထီၣ်ဝဲတဲသးမၤန့ၢ်ထံမၤန့ၢ်ကီၢ်, ကတၢၢ်ကတၢၢ်ပှၤလီၤဖးန့ၣ်အိၣ်ဒၣ်ပှၤဖီၣ်တၢ်စုကဝဲၤဖုန့ၣ်, အကတၢၢ်တၢၢ်ဒီးထံဖိကီၢ်ဖိဘၣ်ပျံၤက့ၤအကီၢ်ကပၤဒဲး, နတဲလီၤတၢ်မၤနတဲတဘူၣ်လီၤတဘျီ, နနးအံၤဒီး သုးမီၤစိရိၤဟီဒီး သုးမီၤစိရိၤဟီဒီး တၢ်မီၤစိရိၤခဲနဘၣ်ပျံၤဆံးဒူၣ်ဒီးဟီဒီး နဘၣ်ပျံၤနပှၤကလုာ်ဟီဒီး အလိၤညါလဲၤဘၣ်တခါ အဃိသတးန့ၣ် နဆိကမိၣ်ကွၢ်အံၤ, အမ့ၢ်ဘၣ်ထီၣ်သုးခိၣ်ခွံတၢ်လီၢ် အသုးဟဲက့ၤစံၣ်ဖျိးဝံၤ, ပှၤဆှၢဃီၤက့ၤဝဲ ဟဲက့ၤဃီၤတုၤစီၤလဲၤထးမးကတဲလါထီၣ်အသီ 20 အယိၤလဲၤအသီ 20 ဧါ, ဟဲက့ၤစံၣ်ဖျိးဝံၤဃီအဂၤခိၣ်ဖဲသူန့ၣ်, အနီၢ်နီၢ်သးတက့ၤဃီၤလၢလၢသုးက့ယဲၢ်ဘၣ်ဘၣ်, မ်ပှၤဖီၣ်ဃံးလၢအမိၢ်ပၢ်လၢယၤတဘၣ်လၢက့ၤ, က့ၤဘျီမ့ၢ်ပှၤကမၤဒ်လဲၣ်နတဘၣ် တၢ်မၤဒ်မ့ၢ်သးမၤကန့ၣ်ဒ်ခိးကွၢ်သု, နာ်က့ယအဲၣ်ဒိးတဲလီၤထံဖိကီၢ်ဖိလၢ, ထံဖိကီၢ်ဖိဒီး ယတဲသုလံ တၢ်ပှၤသးပှၢ်တၢ်ကတိၤယတဲဝံၤအိးထီၣ်ကျၢၤလီၤ ဒ်သိးပှၤတဲတသ့ဘၣ်လီၤ. ပှၤသးပှၢ်တဲဃ့ ဆူၣ်ပိာ်ဆူၣ်လၢအကစၢ်, ဆူၣ်မီၤဆူၣ်လၢအကစၢ်, အသုဟ့ၣ်လီၤလၢသုဖိမုၣ်ဖိခွါလံ, ဒီးသုဟ့ၣ်လီၤလၢသုတၢ်ခိတၢ်သွဲလံ, ဒီးသုတူၢ်ဆါလံ သုဟ့ၣ်လီၤလၢသုကပၢၤကဝါလံ အဘူးကတၢၢ်လၢဖၣ်ပူၤန့ၣ်, စးထီၣ်တၢ်ဒုးမဲာ်ညါန့ၣ် ထံဖိကီၢ်ဖိဘၣ်လဲၤဖီမ့ၤတနွံ တနွံတဂၤခံဂၤ ပကဘၣ်လဲၤပိာ်မၤလီၤ. ထံဖိကီၢ်ဖိ ဟ့ၣ်လီၤတၢ်ဘူးတၢ်လဲ ဟ့ၣ်လီၤတူၢ်ဆါသးလၢအကစၢ်ဒီးတူၢ်ဆါကလီၤ, မၤဝဲလၢာ်လံ တကဲထီၣ်လိၣ်ထီၣ်ဒံးဘၣ်. နာ်က့အိၣ်ဒီးတခါလီၤလၢ သ့ၣ်နီၣ်ထီၣ်ဝံတဘိၣ်မူအတၢ်ကတိၤတဖျၢၣ်လၢဃဲးကနၢက့ၤတၢ်လၢဃဲးနီၣ်ဘှဲၣ်ဘီကနၢက့ၤတၢ်ဘီထၣ်လူၤ အဃိသတးန့ၣ် သုကဘၣ်ဂဲၤဆၢထၢၣ်လၢသုကစၢ်လီၤ. တၢ်တဘၣ်န့ၣ် သုကဘၣ်ဂဲၤဆၢထၢၣ်ဒီသဝီလီၤ. တလိၣ်ဂဲၤဆၢထၢၣ်န့ၣ် ခိၣ်နၢ်လၢတကဲဘၣ်တကဲဘၣ်န့ၣ် သုဘၣ်ကိးထီၣ်တြီထီၣ် ကယဲၢ်မ့ၢ်သဝီဒ်သိးလၢ သုးက့ယဲၢ်ပူၤန့ၣ် သဝီလၢပသ့ၣ်ညါတမံၤဒံး တံၤသူဒၢ ကီၢ်ပှၢ်ဒၢ ဘီလိၣ်ဒၢ ပိာ်ကွဲးဒၢ အန့ၣ်ဂၤ တၢ်ဖီဒၢ တၢ်မဲဒၢ အန့ၣ်ဂၤ ကွံတူၢ်ဆီၣ်ကွီၢ်ဆီလီၤပဲာ်ဒ့ အန့ၣ်ဂၤ ဒိၣ်ဟဲမီၢ်ကၠီ ကယဲၢ်မ့ၢ်ဒူသဝီလၢအအိၣ်လၢ သုးက့ယဲၢ်ပူၤန့ၣ် ကနၣ်တၢ်မ့ၢ်တလိၤညါန့ၣ် ဃူလိာ်သုသးဂဲၤထၢၣ်ဒီသဝီ ပိာ်လိာ်ခံပှီၤပှီၤန့ၣ် အန့ၣ်သုခိၣ်နၢ်လၢတကဲးဆၢန့ၣ် ပာ်ဖျါထီၣ် အန့ၣ်ထံဖိကီၢ်ဖိ ခိၣ်နၢ်န့ၣ် ကပဲာ်ဖးနီၤဖးက့ၤတၢ်ကဘၣ်လီၤ. မ့ၢ်သုတဲခူ သုတဲလီၤတၢ်ပူၤဂၤပူၤဂၤ ဒ်သိးပှၤတဲဒၣ်ဒ်သိးသရၣ်ကၤလံလါမတၤကျါန့ၣ် အတဲဒၣ်တဲဒၣ်ဘၣ်လီၤ ပှၤတူၢ်လိာ်တသ့ဘၣ် ပှၤတဲလၢပှၤကဖီၣ်ပှၤကစၢ် ပှၤကမၤသံမၤဆါကဒီး အဃိသတးသုမ့ၢ်မၤလီၤတဂၤန့ၣ် ပှၤကမၤသံသုမၤဆါသုအလါလၢ်အိၣ် တၢ်ဆၢတၢ်ခဲ ပှၤခိၣ်ပှၤနၢ်တနီၤမ့ၢ်တကိးဂၤဒဲးဘၣ် တလီၤဆီဒီးပယီၤဘၣ်ပၢတၢ်န့ၣ် ဟံးအနၢ်လီၤ အိးထီၣ်တၢ်ခွဲးတၢ်ယာ်နာ်က့ ဒီးဃာ်ဒီးဘၢလီၤ. အဒ်သိးလီၤလၢပှၤအိးထီၣ်ဘၢပူၤလီၤ နဝၤနုာ်လီၤညီနဟဲက့ၤထီၣ်တသ့လၢၤဘၣ်. ပဝဲပခိၣ်ပနၢ်တနီၤအိးထီၣ်တၢ်ခွဲးတၢ်ယာ်လၢထံဖိကီၢ်ဖိအဂီၢ်ဒ်သိး ပှၤဆဲးပှၤအိးထီၣ်ဘၢအထံၣ်လီၤ. နဝၤနုာ်လီၤဟီညီကးက့ၤလီၤ နဟဲက့ၤထီၣ်ညီ နတဲဟီနတဲ နကနၣ်အီၤ ထံဖိကီၢ်ဖိတဲဒၣ် ဟ့ၣ်ထံဖိကီၢ်ဖိတၢ်ခွဲးတၢ်ယာ်လၢတၢ်တဘၣ်ထံဖိကီၢ်ဖိတဲ နာ်က့ထံဖိကီၢ်ဖိမ့ၢ်တဲတပှၢ်တၢၢ်လီၤ သုမ့ၢ်သ့မၤလၢသုမး သုနုာ်မ့ၢ်ပၢၢ်နၤမ့ၢ်ပၢၢ်မၤလၢသုဘၣ် ပကအိၣ်လၢဟဲပကွၢ်ဒီး အဝဲန့ၣ်ခိၣ်နၢ် တနီၤအတၢ်ပီးတၢ်တဲလၢထံဖိကီၢ်ဖိအဖီခိၣ်န့ၣ် ဝဲပအိၣ်ဘၣ်လၢ အဆိးအကျါနံၣ်ပှဲၤန့ၣ်လါပှဲၤန့ၣ်န့ၣ် ပသ့ၣ်ညါလၢာ်လီၤ. အဝဲန့ၣ်တခါ ဘၣ်ဃးလၢပှၤကညီဖိထီဒုၣ်ထီဒါလိာ်သးန့ၣ် ဒ်သိးပတဲမ့ၢ်ကန့ၣ် ဒုၣ်ဒါတဒၣ် အတၢ်ကတိၤလၢ ရာဇဝင်လက်နက် ဒိလက်နက် ရာဇဝင်အင်အား ဒိအင်အားဒီး ဒီးခဲအံၤဒၣ် ပလီၢ်ခၢၣ်သးလီၤလၢညါမတၤမၤလီၤလီၤ. အိၣ်ဒၣ်ကညီဖိကဒဲဒဲမၤလီၤဝဲန့ၣ် ဒုၣ်ဒါသူအီၤ ဒုၣ်ဒါအိၣ်လၢအလီၢ်ခံ ဒုၣ်ဒါဆီၣ်ထွဲအီၤန့ၣ် ဒီး ဟဲက့ၤမၤလီၤက့ၤအပှၤကလုာ်ဒီးအကစၢ်မၤသံဝဲ အစုတကၢၢ်ခီၣ်တကၢၢ်နီတစဲးဘၣ်. ဒီးဒုၣ်ဒါအိၣ်လၢလီၢ်ခံအီၣ်မဲာ်မဲာ်ဒီး ဒီးခဲအံၤဒီး က့ၤမၤကဒီးခဲအံၤ ဖုဘိၣ်မၠးတအိၣ်လၢအလီၢ်ခံဘျီဒီး ခိၣ်နၢ်ထီၣ်က့ၤလၢအသီတသူဒီး ဟူးဒီးဘျီဒီး ထံဖိကီၢ်ဖိတနီၤမၤ တဘါပၠးကီးထံဖိကီၢ်ဖိလၢအကျဲဖျိပူၤဖျိ ခဲအံၤဒ်စဲးကဲးလ့ၣ်လိၤကါစံၣ်လ့ၣ်လိၤလံ စံၣ်လ့ၣ်လိၤဘၣ်စၢၤဝဲဟီ တၢ်ခါန့ၣ် မ့ၢ်ဒၣ်တၢ်တခါလၢပှၤမၤ မ့ၢ်လဲၤ ပယီၤဖိဒီးမ့ၢ်လဲၤတၢ်မၤကဒါပှၤမဲာ်သၣ် ထံဖိကီၢ်ဖိတနီၤ လၢအသ့ၣ်ညါတၢ်တုၤလီၤတီၤလီၤ အကွၢ်ထံတၢ်တနီၤဒီး အသးတခုဘၣ်. မ့ၢ်တနီၤကျါတကွၢ်ထံတၢ်ဒီး အဝဲသးခုတံၢ်ဒီးအံၤ ပခိၣ်ပနၢ်ဒၣ်အံၤ အံၤမၤန့ၢ်ပကျဲပိပိတုၤလံလဲၣ်, ကျဲကပိာ်ကတုၤနာ်က့ ဒီပုၢ်ဒီဝဲၢ်, နဒိးထီၣ်ကါတခိၣ်စဲးကၢး, နဒိးထီၣ်စဲးကၢးမဲာ်နံၤထး, တုၤလၢပသဝီန့ၣ် ပှၤဃ့လၢစ့ယိၤ ခံမၢသၢမၢ တုၤလၢ ကါန့ၣ် အလဲတုၤလၢ နွံမၢဃိးမၢလၢအကလးန့ၣ်, နကဟးမီအကျီၢ်မီပနၢ် နကဟးကူၣ်ကူယီဝံၤအီၤ, တၢ်လဲၤတၢ်ငါတအိၣ် နကလဲၤမၤန့ၢ်စ့ဖျဲၣ် နဘၣ်ဟးဖျ့ခီၣ် နကျဲဖျိဒီး နကျဲတဖျိဒီးတလီၤဆီဒီး, ဒ်သိးပှၤသးပတဲ ဆီလံၤပူၤဒီးဆီခံပူၤတဆူဃီဒီး နတၢ်လီၤဆီမလီၤ. အဃိသတးန့ၣ်ဒီး ကညီဖိဆိကမိၣ်ကွၢ်မ့ၢ်ထံပတဲတၢ်အံၤ, အဝဲန့ၣ်တခါ, ဒီးသုးခိၣ်တဂၤဒံး အကိးဝဲဒၣ်လၢ သုးခိၣ်ကွံတူၢ်ဧါ, သုးခိၣ်ကွံတူၢ်န့ၣ် တဲဝဲခဲအံၤ အဝဲဆၣ်တဖျၢၣ်လၢညါန့ၣ် အကဲဝဲသုးခိၣ်ပိာ်မံအပှၤလီၤ ဘၣ်ဃးလၢ KNDO အဝဲမၤဝဲဒၣ်, အဝဲမၤဝဲသ့ၣ်မ့ၢ်သဝီဖိမၤသ့ၣ်ဒီး တတၢ်န့ၣ်ဃ့သဝီဖိတပီၢ်ယဲၢ်ဆံ သဝီဖိတသးမၤတကဲဘၣ် အဝဲသ့ၣ်မၤအီၣ်သ့ၣ်, တဲပှၤမ့ၢ်တဲလီၤသးဂံၢ်သးကျိၤလၢ media န့ၣ် တဲဒၣ်ပှၤလၢတဲဒၣ်, ပှၤလၢတဲဖျါထီၣ်တဂၤန့ၣ် သးကမၤသံဝဲအီၤ, ဒီးမၤသံသ့ သုဒုၣ်သုဒါမး သုမၤနံၣ်ပှဲၤန့ၣ် သုမၤတသံဒီး သုမၤသံတလၢာ်ဒီး သုကမၤသံလိာ်သုသးဒီး မၤကွၢ်မ့ၢ်ဆူၣ်အီၤသု, အကိးဝဲသုးခိၣ်ကွံတူၢ်ဧါ, အကိးဝဲဆၣ်တဖျၢၣ်လီၤလၢညါန့ၣ် ကဲဝဲပိာ်မံ, သုးခိၣ်ပိာ်မံအပှၤလီၤ KNDO ပှၤလီၤ. အဝဲ အတဲအတၢ်မၤလီၤ မၤသ့ၣ်မၤဝၣ်န့ၣ် အန့ၣ်တခါ ဒီးလၢပအဲၣ်ဒိးတဲဟီန့ၣ်ဒီး တၢ်ဆၢကတီၢ်ခဲအံၤန့ၣ် တမ့ၢ်လၢဒ်န့ၣ်ဘၣ်, ဆၢကတီၢ်ဘၣ်လံ. အအံၤန့ၣ်က့ၤပကွၢ် ပကကွၢ်လၢတၢ်အိၣ်သးန့ၣ် ပှၤတဲလီၤဝဲ အန့ၣ်လၢ ပဖုကွဲၤထူဝ့နာ်က့ ကဒုးအိၣ်ထီၣ်အဒံၣ်တခါက့ၤ, လၢပဖုဘီပာ်န့ၣ် ပသုးရိၣ်မဲခိၣ်ကျၢၢ်ဖုဘီကဒုးအိၣ်ဒီးအဒံၣ်တခါက့ၤ, ဒီးလၢပ ခဲထံလၢန့ၣ် ဒုးထီၣ်အဒံၣ်လၢထံဖိကီၢ်ဖိအဂီၢ်တခါက့ၤ, နကီၢ်တဘ့ၣ်နကဒုးအိၣ်ထီၣ်အဒံၣ်ပှ့ၤခါလဲၣ် ပှ့ၤဖုလဲၣ် ပှ့ၤဆံလဲၣ် ကွၢ်ယါအီၤဘျး, မ့ၢ်တသံဖုဆါဖုကနၣ်ပျးထံ ထံဖိကီၢ်ဖိ လၢယအဲၣ်ဒိးတဲလီၤသုလၢ သုမ့ၢ်သူၣ်မ့ၢ်ကၠီၣ်သးမ့ၢ်ကၠီၣ်ဒီး ဆၢကတီၢ်ဘၣ်လံ, သုပျံၤတၢ်သံဒီး သုကဘၣ်တိဒီးတၢ်သံလီၤ. ပှၤသးပှၢ်တဲနဟးဆှဲးတၢ်အံၤဒီး နယီၢ်ဘၣ်တၢ်အံၤလီၤနီၤ. အဃိသတးန့ၣ်ဒီး ဆိကမိၣ်ကွၢ်, အအံၤပနၢ်ဟူလၢပတဲဝဲကဆ့ပျီဝဲ KTLA သုးခိၣ်အဲၣ်ခွံ ပမ့ၢ်တဲအီၤတဲတၢ် ပတဲဆါတၢ်, ပှၤတနီၤနီၤတဲဒၣ်လၢ ပှၤအိၣ်လၢထံဂၤကီၢ်ဂၤတဲဆါတၢ်, အတဲဆါတၢ်အဃိသတးန့ၣ် ဒုးအ့ၣ်လိာ်ပှၤကညီဘျီန့ၣ် ပှၤကညီန့ၣ်ဘၣ်ခးလိာ်သး, ဒီပုၢ်ဒီဝဲၢ်မိၢ်ပၢ်သရၣ်သမါဆိကမိၣ်ကွၢ်မ့ၢ်ထံ, ပှၤနာ်အ့ၣ်ဒီး ပှၤမ့ၢ်မ့ၢ်သုအီၣ်ဒီး သုမ့ၢ်အီၣ်န့ၣ်မ့ၢ်ပှၤမၢတၢ်ဂၤတၢ်ကမၣ် မ့ၢ်ပှၤအီၣ်တၢ်ဂၤတၢ်ကမၣ်လဲၣ်န့ၣ် သုဆိကမိၣ်ကွၢ်, သုထီၣ်ဖီၣ်တၢ်စုကဝဲၤဒ်သိးသိးဒီး သုတဲသုသးမၤတၢ်လၢကလုာ်အဂီၢ်ဒီး သုအိၣ်ဒီးသုဟးခးလိာ်လီၤသးခါဒ်မ့ၢ် အဘျုးအိၣ်ထီၣ်နီတမံၤဧါ. အဃိသတးန့ၣ် ဆိကမိၣ်မ့ၢ်ထံအဝဲန့ၣ်, ဒီးပထံၣ်ဘၣ်လၢပဖုသုးရိၣ်မဲခိၣ်ကျၢၢ်ခံဖုဘီန့ၣ် ယဟးစံယိ ထံဖိကီၢ်ဖိလၢဒဲကဝီၤတဖျၢၣ်ဖျၢၣ်န့ၣ် သုးမုၢ်သံၣ်ဘိလၢလီၢ်ခံကနီၤကအုထီၣ်လံ. ပတဲဘၣ်သကိးတၢ်လၢသုးမုၢ်သံၣ်ဘိတနီၤ, သုးမတၤမတၤပတတဲဘၣ်. တဲဒၣ် တမ့ၢ်အမူဒါလၢကဘၣ်ဟးထံၣ်လိာ်သးဒီးထံဖိကီၢ်ဖိအဝဲဘၣ်ဃးလၢသုး, တၢ်လၢကဘၣ်လဲၤထံၣ်လိာ်သးထံဖိကီၢ်ဖိလၢဒဲကဝီၤ ပှၤဘၣ်ကီဘၣ်ခဲတၢ်လီၢ်တတီၤတီၤ ကဘၣ်ဃးလၢပဒိၣ် ကဘၣ်ဃးလၢပၢပြးဘၣ်, အဝဲကဘၣ်ဃးလၢသုးဘၣ်ဒီး အဝဲ ဟးနုာ်လီၤက့ၤလၢဒူဖိသဝီဖိကျါလီၤ. ဒီးအဂ့ၤမီၢ်တဘိန့ၣ် မၤမ့ၢ်အိၣ်ထီၣ်ကဲထီၣ်ဒ်န့ၣ် အဂ့ၤဒီးထံဖိကီၢ်ဖိန့ၣ် တဘျီခီၣ်န့ၣ် အဲၣ်ဒိးထံၣ်ဘၣ်ခိၣ်နၢ်ယံၤမး, ဒီးလဲၤထံၣ်လိာ်ဝဲဒၣ်တၢ်ဂ့ၤတဘိ, နဂ့ၤဒီးနမ့ၢ်က့ၤကွၢ်လၢ အကျိၤဘၣ်ကျဲဘၣ်ဟီဒီး အကျဲတဘၣ်တဝၢ်ဘၣ် အဝဲဘၣ်ဃးလၢသုးဘၣ်န့ၣ် ကဘၣ်လၢ ဒုးယၤပာ်ဒီး ဘၣ်ဃးထံဖိကီၢ်ဖိ ဘၣ်ဃးလၢပၢပြးလီၤ, ဘၣ်ဃးလၢပဒိၣ်ပှၤလီၤ. အဝဲန့ၣ်တခါ မ့ၢ်ကီးယတဲဘၣ်ဃးသုးခိၣ်ကွံတူၢ်, အဝဲန့ၣ် မ့ၢ်ထံဖိကီၢ်ဖိမ့ၢ်မၤသ့ၣ်န့ၣ် တၢ်ကဘၣ်ဟ့ၣ်အီၤတၢ်တၢ်န့ၣ် တပီၢ်ယဲၢ်ဆံ, ထံဖိကီၢ်ဖိတဟ့ၣ်အီၤဘျီဝဲမၤအီၤသ့ၣ်, အဝဲန့ၣ်ဝဲမ့ၢ်ဝဲဒၣ်သုးခိၣ်ကွံတူၢ်ဆၣ်တဖျၢၣ်လီၤ. အကိးလၢညါန့ၣ်ကဲ သးပှၢ်ပိာ်မံအပှၤလီၤ. ဒီးမၤကွၢ်ကၢန့ၣ်န့ၣ် မၤဒ်န့ၣ်ဟီ ဒ်သိးဝဲပတဲန့ၣ် တၢ်လီၤဖးဒီး ပတဲလီၤထီဘိလီၤထံဖိကီၢ်ဖိဒီး ပသ့ၣ်ညါအသး ပသးပှၢ်ပကသံလီၤ. ထံဖိကီၢ်ဖိ ကတဲလၢပှၤမၤမ့ၢ်အီၤလဲၣ် န့ၢ်ဝ့ ခ့ၣ်ညူကလါမၤပှၤနးနးဒိ ဘၣ်ဆါလီၤစံၣ်ဆါလီၤပှဲၤဆါလီၤပိာ်ဆါလီၤမနၤ ကက့ၤအိၣ်လၢပျ့ပနါ ကက့ၤအိၣ်လၢ ပကိ ကက့ၤအိၣ်လၢမါတလ့ ကက့ၤအိၣ်လၢဝ့ၢ်တကူၣ် ကဆါလီၤဒီးအစံၣ်ပှဲၤ အဆၣ်ဖိကီၢ်ဖိက့ၤလီၤဒီးဖိဒီးလံၤ ပနၢ်ဟူနီတဘျီ ပနၢ်ဟူလၢပှၤဖီၣ်တၢ်စုကဝဲၤကျါန့ၣ် တဲသးမၤလၢပှၤကလုာ်အဂီၢ်, အကတၢၢ်တၢၢ်က့ၤကွဲပှၤဖိမုၣ် က့ၤကွဲပှၤဖိခွါဘျီ ဒုးအ့ၣ်လိာ်ပှၤဖိမုၣ် ဒုးအ့ၣ်လိာ်ပှၤဖိခွါ, မ့ၢ်တၢ်ဒုးလိာ်ယၤလိာ်သး, မၤဒီးကွၢ်သု, သုမၤတတီၤဒီး သုကဆိကမိၣ်လီၤ. နာ်က့ဒီး တၢ်ဆၢကတီၢ်ဘၣ်မ့ၢ်ဝဲလၢအကဘၣ်တုၤလီၤ. အတတုၤဝဲတသ့ဘၣ်. တၢ်နမ့ၢ်က့ၤကွၢ်တၢ်အ့ၣ်လိာ်ဆိးက့လိာ်ခဲအံၤဒၣ်, အလဲၤလၢတၢ်စံၣ်စိၤတဲစိၤဒ်သိးပှၤမၤကပတဲဘျီလံ, တၢ်လီၤဖးတဘျီအံၤတဘျီအံၤတဘျီအံၤန့ၣ် အိၣ်လၢတၢ်စံၣ်စိၤပူၤခဲလၢာ်လီၤ. နာ်က့သုမၤဒ်လဲၣ်ဒ်လဲၣ်နာ်က့န့ၣ်, ယတဲသုဒ်သိးလၢပှၤသးပှၢ်တဲ, ဂဲၤနာ်က့သုကီၢ်လဲၤပျ့ၤအါဝးကီၤလၤအီၣ်န့ၣ်လီၤ. နခိးကွၢ်, အဝဲန့ၣ်တခါ သုမၤဒ်လဲၣ်ဒ်လဲၣ်ခိးကွၢ်လၢပအဲၣ်ဒိးတဲမုၢ်အဖါတံၢ်ပုၢ်ဖိဝဲၢ်ဖိလၢကစၢၢ်ခိၣ်လိကျါန့ၣ်, ဆၢကတီၢ်ခဲအံၤန့ၣ် နမ့ၢ်က့ၤကွၢ်လၢဟီၣ်ခိၣ်ဒီဖျၢၣ်န့ၣ်ဒီး တၢ်အံၤကိၢ်သွါထီၣ်လံ, ကိၢ်သွါထီၣ်လံ. သုကဘၣ်သူၣ်ပာ်ခုၣ်ဖိနွဲၣ်ဖိ သူၣ်ပာ်တကွံဖိတၢ်ဖိလၢ ဖဲအီၣ်ခံသူၣ်ပာ်ဒီးတကွံအိၣ်တၢ်ဧိၤ, တၢ်မ့ၢ်ကးတပှၢ်တၢၢ်, သုဟးအီၣ်ကဒံဟးအီၣ်ကဒါကီး ခုၣ်တံၢ်ညွဲၣ်တံၢ် သုကလဲၤခီဖျိဒံး, ပဝဲလၢပအိၣ်လၢခူလၢဝ့ၢ်ဆၢဒ်နၤတကဲး အဃိသတး ပအဲၣ်ဒိးတဲက့ၤဝဲဒၣ် ပခိၣ်ပနၢ်တနီၤလၢတၢ်ဖံးတၢ်မၤခဲအံၤန့ၣ်, ပတဲလၢအတဲသးကထီၣ်ဖျီအသုးခိၣ်အဲၣ်ခွံ, လၢညါတၢ်လီၤဖးအံၤ ကးထီၣ်လၢ ခိၣ်ဖၢၣ်ဘီ ခိၣ်ဖၢၣ်ဘီလၢပတုၤလၢခဲအံၤန့ၣ် အိၣ်ဒၣ်တၢ်လၢအါထီၣ်ဒီး DKBA အိၣ်ဒီးခံ DKBA ဒံး, စတံ DKBA ဒီးဖုပိာ်ဘံၣ် DKBA, လၢခံ DKBA လီၤ. အါထီၣ် PC, PC လၢ PGF, ဘျီအါထီၣ်က KTLA ဘျီနတဲလၢကလဲၤထီၣ်ဖျီဝဲ KTLA ပှၤတနီၤနီၤဒီး ယတဲဒီးယဖါတံၢ်တဂၤ ယတကိးမံၤကိးသးဘၣ်. အတဲဒၣ်လၢ သုးခိၣ်အဲၣ်ခွံန့ၣ် ပယီၤအိၣ်လၢအလီၢ်ခံတဲဒၣ်, ပယီၤအိၣ်လၢအလီၢ်ခံဒီး အတသ့ၣ်ညါဝဲဒီး တဲဘၣ်ဝဲဒၣ်တၢ်ဘၣ်က့ၤလီၤ. ပယီၤမ့ၢ်အိၣ်လၢပလီၢ်ခံ ပလဲၤပဒုးပယီၤ ပဖီၣ်တၢ်စုကဝဲၤ ပဒုးအီၤခီမ့ၢ်အိၣ်မလဲၣ်. အဃိသတးန့ၣ်ဒီး ပှၤမှံ ပမ့ၢ်တဲလၢပှၤသးပှၢ်ဒီး ပှၤမှံအံၤဒီးအံၤ ပှၤမှံဆံးဆံးအါကလီဘျီ ပှၤတဲကန့ၣ်ဒီး တဲပိာ်ပှၤခံကန့ၣ်, သုးခိၣ်အဲၣ်ခွံပယီၤအိၣ်လၢအလီၢ်ခံဧါ အတသ့ၣ်ညါဝဲအဂ့ၢ်ဘၣ်. သုးခိၣ်အဲၣ်ခွံအတၢ်ဂဲၤဆၢထၢၣ်န့ၣ် မ့ၢ်ဒၣ်ထံဖိကီၢ်ဖိဂဲၤဆၢထၢၣ်လီၤ. တၢ်ဆၢထၢၣ်လၢ ထံဖိကီၢ်ဖိတၢ်မိၣ်န့ၢ်သးလီအကျဲဒီး ထံဖိကီၢ်ဖိဆၢထၢၣ်ဃုာ်ဒီးန့ၣ် ထံဖိကီၢ်ဖိမ့ၢ်တဆၢထၢၣ်ဃုာ်ဒီး အသုးမုၢ်သံၣ်ဘိပှဲၤန့ၢ်အသးလဲၤအီၣ်တၢ်ဖျီ, ဟံၣ်ဖိဃီဖိတဒူၣ်အိၣ်လွံၢ်ဂၤယဲၢ်ဂၤမးအီၣ်တၢ်တနံၤနံၤလၢာ်ဖးအါဒီး နပှၤအိၣ်ကီလၢ 100 200 300 နကလဲၤအီၣ်တၢ်တနံၤနံၤကလၢာ်ဖးအါဒီး ထံဖိကီၢ်ဖိမ့ၢ်တဆၢထၢၣ်ဃုာ်ဒီးသးလဲၤအီၣ်တၢ်ဖဲလဲၣ်. အဃိန့ၣ် ထံဖိကီၢ်ဖိဆၢထၢၣ်ဃုာ်ဒီးအဃိန့ၣ် အီၣ်တၢ်အိၣ်လီၤ. အဃိသတးန့ၣ်ဒီး သုးခိၣ်အဲၣ်ခွံန့ၣ် မ့ၢ်ဒၣ်လၢထံဖိကီၢ်ဖိကိးထီၣ်က့ၤအီၤလီၤ. အခီၣ်ထံးပဖါတံၢ်တဂၤန့ၣ် တဲဝဲထံဖိကီၢ်ဖိကိးထီၣ်က့ၤအီၤ. အဃိသတးန့ၣ်ဒီး တဲလၢပှၤအါဂ့ၤပှၤစှၤဂ့ၤ, ပမ့ၢ်က့ၤကွၢ်လၢသူၣ်ဂ့ၢ်သးကျိၤန့ၣ် ဝံဘၤအလးဒီး အန့ၣ်ဂၤ ဝံအ့လံယၤတၢ်လိာ်သးလၢကစၢၢ်မ့ၢ်လးဒီခိၣ်န့ၣ် အပျဲၢ်အါအစှၤန့ၣ် လၢခံကတၢၢ်မၤနၢၤတၢ်ဖဲလဲၣ်တဂၤလဲၣ်. တၢ်လၢတၢ်မ့ၢ်တၢ်တီန့ၣ် တလိၣ်လၢနအါဘၣ်, တလိၣ်လၢနစှၤဘၣ်, လိၣ်လၢတၢ်မ့ၢ်တၢ်တီကျဲဟီ. ဒီးနကွၢ် စီၤဒၤဝံးန့ၣ် အဃီၤကတီၢ်အိၣ်ဆံးအါလဲၣ်. စီၤကလါယါဟဲဃီၤဒီးအဃီၤကတီၢ်မၤဘၢဒီးခိၣ်သးခံနၢ်သးခံဖျါထီၣ်အမဲာ်တူၢ်ခိၣ်လ့ၤကံကိလီၤ. ကတီၢ်တဘ့ၣ်တဘ့ၣ်အါယၤသံဒီးဒီသဒၢသးလၢထး, တၢ်ကူတၢ်ကၤလၢထးခဲလၢာ်လီၤ. တၢ်ကူတၢ်ကၤလၢထးခဲလၢာ်ဒီး စီၤဒၤဝံးလဲၤကၠီၣ်မ့ၢ်လီၤ. စီၤဒၤဝံးလဲၤကၤဆံးကၤလ့ၤဒိတဘ့ၣ်လီၤဒီး တၢ်တအိၣ်ဒီးနီတမံၤဒီး အဝဲလဲၤဒၣ်တဲ တၢ်ဒုးဂၤတမ့ၢ်သးတၢ်ဒုးဒီး လဲၤတဲ စီၤကလယါ တမ့ၢ်ယသးဟဲဒုးတၢ်ဒီးနၤ, တမ့ၢ်ယကဒုးတၢ်ဒီးနၤ, နဟဲဒီသဒၢနသးဒီတဂၤ, ယဲတဒီသဒၢသးတၢ်နီတမံၤ, ယတဟဲကၠီၣ်ဘီလၢယကဆဲးနၤအဂီၢ် ယတၢ်တအိၣ်အိၣ်, နီၣ်တီၤလၢယကတီၢ်နၤအဂီၢ် ယတၢ်တအိၣ်အိၣ်, တၢ်တအိၣ်ဒီးယၤနီတမံၤ, ယဟဲယသးတဒုးတၢ်ဒီးနၤ, ခီဖျိလၢနအၢတုၤဒၣ်လဲာ်လၢနအဲၣ်ဒိးမၤလီၤမၢ်အံၤ, ပှၤတကလုာ်ခဲလၢာ်အဃိသတးန့ၣ်ဒီး နမ့ၢ်ယပၢ်အဒုၣ်အဒါဒီး နတမ့ၢ်ယဒုၣ်ယဒါ ယသးတဒုးတၢ်ဒီးနၤ, တၢ်သုးမုၢ်ဂီၢ်မုၢ်ကဒုးတၢ်ဒီးနၤလဲၣ်. ဒီလၢနဟဲကၠီၣ်န့ၣ် မ့ၢ်နကစၢ်ဂီၢ်, ကတီၢ်လၢနကတီၢ်ဂီၢ်န့ၣ် နဟဲကၠီၣ်ဂီၢ်, ဒီသဒၢသးဒီတဂၤနာ်က့ဒီး လဲၤဖိနုာ်လီၤလၢအမဲာ်တူၢ်ခိၣ်လ့အကွဲးတစဲးဖိလၢအီထီၣ်ခိၣ်. အဃိသတးန့ၣ် ပဝဲပမ့ၢ်ဆၢထၢၣ်လၢတၢ်မ့ၢ်တၢ်တီ KTLA န့ၣ် အတၢ်စုတၢ်ကဝဲၤအိၣ်ဖျဲၣ်, အအိၣ်ဖျဲၣ်မဟိဂီၤမဟါအံၤ တၢ် 2 လါ 3 လါ မ့ၢ်တဲလဲၣ် 3 နံၣ်မးတပှဲၤကီလံဧါ. တၢ်လၢတၢ်ပှဲၤတအိၣ်ဒီးဘၣ်. နာ်က့ဒီးတၢ်လၢတၢ်ပှဲၤန့ၣ်အိၣ်လၢထးလီၤ. ဒီးတၢ်စုတၢ်ကဝဲၤန့ၣ်အိၣ်လၢထးလီၤ. တမ့ၢ်လၢပဖီၣ်ထီၣ်တၢ်စု KTLA န့ၣ် အကဒုးအပှၤကလုာ်တမ့ၢ်ဘၣ်. ဒီးအကဒုးအဒုၣ်အဒါတမ့ၢ်ဘၣ်, ဒုၣ်ဒါလၢအမၤပပှၤဒီကလုာ် ကတိၤဝဲဒၣ်လၢပှၤကညီဖိမ့ၢ်အဲၣ်ဒိးထံၣ်အီၤန့ၣ် က့ၤကွၢ်လၢပၠးတဲ အဝဲတၢ်ကတိၤလၢ ကၠိၣ်ဘ့ၣ်ခူကၠိၣ်ငိမကၠးန့ၣ် အဝဲန့ၣ် တတၢ်ဘၣ်ထူသးတဘၣ်ယွၤသးဘၣ်, မ့ၢ်တၢ်ဘၣ်တ့အသီပှၤလီၤ. အဃိန့ၣ် တၢ်ကတိၤဝဲန့ၣ်တဘၣ်လၢ တၢ်တီတၢ်လိၤအသးဘၣ်န့ၣ်ဒီး တၢ်တီတၢ်လိၤမၤလီၤဃံၤအီၤလံ. အိၣ်ဒၣ်လၢနၤနၤပှၤပှၤ ပကဘၣ်ကွၢ်ထံက့ၤတၢ်ဒီး ဆီၣ်လီၤက့ၤသးဘှီဘၣ်က့ၤတၢ်ဒီး ဆီၣ်လီၤသူၣ်ဆီၣ်လီၤသးဒီး အဲၣ်လိာ်ကွံလိာ်က့ၤသးတခီ ပဒုၣ်ပဒါန့ၣ် ပမ့ၢ် ပဒုၣ်ပဒါန့ၣ် လၢအကူၣ်ပှၤလၢဒီကဖုလၢပကလီၤမၢ်န့ၣ် အဝဲန့ၣ်ကစၢ်ယွၤအဒုၣ်ဒါ တမ့ၢ်ပဒုၣ်ပဒါဘၣ် ကစၢ်ယွၤအဒုၣ်ဒါ နကလဲၤမၤကီသူၣ်ခွဲးခွံတုၤလၢအပျိးခြးန့ၣ် လဲၤမၤပျးသု, နမၤပျးကွၢ်, မုၢ်တနံၤန့ၣ် ကွဲတ့အကၠီန့ၣ် လီၤအုးလၢအကၠီလီၤနီၤ, ပှၤသးပှၢ်တဲလံပျၢၤပျၢၤလံလီၤ. ကွဲတ့အကၠီန့ၣ် လီၤအုးသံက့ၤလၢအကၠီလီၤ. ပှၤထီၣ်သ့ၣ်သ့န့ၣ် လီၤတဲာ်သံလီၤလၢ ကျိၤခံနီၤဆါလီၤတဲ, ပှၤယူၤထံသ့န့ၣ် လီၤအုးသံလီၤလၢတဘံၣ်ပူၤလီၤ. နဆိကမိၣ်ကွၢ်ထံထံ, ဒီပုၢ်ဒီဝဲၢ် နဆိကမိၣ်ကွၢ်ထံထံ. ဒ်သိးပတဲမ့ၢ်က စီၤကလါယါဒၣ် ဟဲမၤဘၢခီခီ အစုဒ့ခီၣ်ဒ့လၢထးဒီတဂၤ ဖျိးဃီခိၣ်ဖျီၣ်ထးဒၣ် အဖျါအမဲာ်တိၢ်ခိၣ်လ့ နၤဒ့ခံတဘိဒီး အခးဘီပာ်မ့ၢ်ဒၣ်လီၤဘၢလၢကၠီပျီလၢထးခဲလၢာ်ဒီး ဒီး ကၠီၤဒၤဝံးအမၢမၢလဲၤကၠီၤကီအနီၢ်တီၢ် ကၠီၤကအကျိ ကၠီၤကအဝး ကၠီၤကအဘီဒီး မ့ၢ်ဒီသဒၢအသးဒ်န့ၣ် ဒုးအတၢ်ဘၣ်သၢ. ပှၤတလဲၤကၠီၤတၢ်နီတမံၤ ပတၢ်တအိၣ်ဒီးပှၤနီတမံၤ, ဝဲချံၣ်နီၢ်ပုၢ်ဖိဖျၢၣ်ဒီး ပှၤလဲၤလီၤထၢကီလဲၣ်ဖိယဲၢ်ဖျၢၣ်ဃုဖျၢၣ်ဖိ ဒီး အဝဲဒၣ်ဟဲဒီး ဘီဒၣ်တဲ ဘီလၢအကဆဲးကၠီၤဒၤဝံးဒၣ်တဲ အတကၠီၤလီၤဆံးအါလဲၣ်, တနီၣ်ဘၣ်လၢၤဘၣ်, အတကၠီၤလီၤဒ်သိးနၤပှၤပကၠီမးတန့ၢ်ဘၣ်ခဲအံၤန့ၣ်. နာ်က့ဒီးကၠီၤဒၤဝံးတဲဒၣ် နတၢ်လၢနဟဲကၠီၤခဲလၢာ်န့ၣ် အိၣ်ဒၣ်လၢနဟဲကၠီၤဒီး လၢနကစၢ်ဂီၢ်လီၤန့ၣ် တမ့ၢ်လၢသးဂီၢ်, သးဝဲသးကၠီၤတနံၤတဘၣ်ဃးဒီးသး, နကၠီၤနံၤဒီးနဂီၢ်န့ၣ်. အဃိသတးန့ၣ် နမ့ၢ်တဲလၢ KTLA ဒီး နလဲၤဟီ ယတဲသု ယဲအဲၣ်ဒိးလၢ ထုးထီၣ်သုးက့ကိးဘ့ၣ်ဒဲးန့ၣ်, သုးက့ယဲၢ်န့ၣ် မီဃီအသု ခိၣ်ဖၢၣ်သူ 30 ဟဲက့ၤစံၣ်ဖျိးဃိးဂၤလံ. ကိးထီၣ်သုးက့တၢ, သုးက့ခံ, သုးက့သၢ, သုးက့သၢ, သုးက့လွံၢ်ဒုးအိၣ်ပာ်ဖဲန့ၣ်လံ. ဘျီန့ၣ် သုးက့ယဲၢ်, သုးက့တၢ, သုးက့သၢ, သုးက့ခံ, သုးက့နွံ, သုးက့ဃု ကိးထီၣ်ခဲလၢာ်လဲၤဃီကွၢ်. လဲၤဃီဘျီန့ၣ်ဒီး သုကသ့ၣ်ညါပှၤတဂၤအတၢ်မၤန့ၣ် သုလဲၤတလၢာ်ဒံးအဃိန့ၣ် တၢ်တလီၣ်ဖျါထီၣ်သးဒံးဘၣ်. လဲၤဃီခဲလၢာ်ခဲဆ့, ကိးဃီသုသုးန့ၣ်, ကိးဃီသုသုး တဖုတဖုထုးအီၤလၢသုးကျိၤတဘိတဘိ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 , လဲၤဃီ ပှၤလၢအဒုးတၢ်မံၤဟူသၣ်ဖျါန့ၣ် သုးခိၣ်ဒးဘီသ့ၣ် ကၠီကီၢ်သ့ၣ်, အန့ၣ်ဂၤပှၤလၢအမံၤဟူသၣ်ဖှူန့ၣ် ကၠီၣ်ဃီဒီးသုဒိသုဖီဒီးသု အန့ၣ်ဂၤဒိယံာ်ဒိဘၣ်ဒီးသု လၢဘျီလဲၤရီလၢတၢ်ဖီခိၣ်နီၤ လဲၤဃီကွၢ်. မုၢ်နံၤလၢသုလဲၤဃီဝဲန့ၣ် ကစၢ်ယွၤကလီၣ်ဖျါထီၣ်အစိကမီၤလၢသုတၢ်လဲၤအဖီခိၣ်. ဘျီန့ၣ်ဒီး သုကသ့ၣ်ညါအီၤ ပှၤ ကစၢ်ယွၤဂၤမ့ၢ်အအိၣ်ဧါ, ကစၢ်ယွၤဂၤသံဧါ, မ့ၢ်ပဘါ ပကိးကီယွၤတဂၤအံၤ မ့ၢ်ယွၤအတူဧါ, ယွၤစ့ဧါ, မ့ၢ်ယွၤန့ၣ်အဲၣ်တၢ်ဒ်လဲၣ်. သုမ့ၢ်အဲၣ်ဒိးသ့ၣ်ညါဒီးလဲၤမၤကွၢ်မး ကိးဃီလိာ်သုသးခဲလၢာ်. ခိၣ်နၢ်လၢအဒိၣ်ထီန့ၣ် လဲၤကဲ ဗျူဟာမှူး ဆ့ၣ်နီၤလီၤလၢအလီၢ်ဘၣ်ဘၣ်, ဘျီဒီး ဖျဲထီၣ်သုဖိသုလံၤန့ၣ် လၢသုးခိၣ်အဲၣ်ခွံတၢ်လီၢ်န့ၣ် ဘျီဘျီန့ၣ်ဒီး တၢ်မိၢ်လံၤမိၢ်ပှၢ်ကဖျါထီၣ်ဝဲ, သုလဲၤလီၤတန့ၣ်ကါ အဝဲအမိၢ်လံၤမိၢ်ပှၢ်တဖျါဘၣ်. လဲၤဃီခဲလၢာ်ခဲဆ့ ကိးဃီလိာ်သးဒီဒူၣ်ဒီထၢန့ၣ်, တၢ်သုမဲာ်ဆှးတသ့ဘၣ်န့ၣ် ကဲမိၢ်ကဲပၢ်မဲာ်ဆှးဖး, ဟးဟးန့ၣ် ဟးစံယိဖိမုၣ်ဖိခွါလၢသးကအဲၣ်, သးအဲၣ်သးပှၤကလုာ်သးမၤန့ၢ်ထံမၤန့ၢ်ကီၢ်, ဒုၣ်ဒါဟီဒီးမၤဝဲနံၣ် 76 နံၣ်လံန့ၣ်, ဒုၣ်ဒါအိၣ်ဒၣ်တၢ်ဒုၣ်ဒါလီၤ. တၢ်လီၢ်တတီၤအံၤတတီၤအံၤန့ၣ် ထံဖိကီၢ်ဖိ အတၢ်ဘၣ်ယိၣ်ဘၣ်ဘီအိၣ်ဒံးဒီးအကတၢၢ်ဒီးကတၢၢ်ဝဲန့ၣ် အအံၤနက့ၤကွၢ်လၢ ရခၢၣ်အကဆ့ၣ်ကီၢ် ခးလီၤတၢ်လၢကဘီယူၤခိၣ် တဘၣ်တဲလၢပှၤကညီကီၢ်လီၤယဲၢ် ခးလီၤတၢ်လၢကဘီယူၤခိၣ်န့ၣ်ဒီး ထံဖိကီၢ်ဖိသံတူၢ်ဘျ့ၣ် တၢ်ကျါန့ၣ်အိၣ်လၢပှၤသးပှၢ် ကမဲာ်ဝဲလၢလုၢ်လၢထါလၢပျၢၤပျၢၤလံ ပတဲပျးသုတနၤ, တခ့သူဟဲဖျိးလၢပျီ, ကီၢ်ကျဲၣ်သူဟဲထီၣ်လၢပျီ, ဟဲတဒုတ့ၢ်အကျိၤဂီၤ, ဟဲခံဒုတ့ၢ်အကျိၤဂီၤ, ဟဲခံဒုတ့ၢ်အကျိၤဂီၤ, တိဘၣ်ပုၢ်တီပုၢ်ဃာ်ကီ, တိဘၣ်ဝဲၢ်တီဝဲၢ်ဃာ်ကီ, မိၢ်ဖိအိၣ်ဒံးတကဝီၤ ဆီနခံဆီဃူဆီဃီၤ, သဂၢၢ်အီၤလၢပျၢ်ဝးဘီ ခ့ယူၤဒုခ့ယူၤကီၢ်လီၤ. ထိၣ်ခ့သူကဟဲစူၢ်လၢမူ, ထိၣ်ကီၢ်သူဟဲစူၢ်လၢမူ, အဒံးဒိၣ်န့ၢ်လူၤသးပြူ အဒံးထီၣ်န့ၢ်လူၤသးပြူ, ဒံးဘၣ်သ့ၣ်ဖိသ့ၣ်ဆံနူ ဒံးဘၣ်ဝၣ်ဖိဝၣ်ဆံနူ, တချုးလၢအဒံးလီၤကီၢ်ပူၤ သဂၢၢ်လၢပျၢ်ဝၣ်သူ, အန့ၣ်ပှၤသးပှၢ်မဲာ်ဃာ်လၢလုၢ်လၢထါလၢပျၢၤပျၢၤလံၤလံၤ, ဒီးခဲအံၤကဘီသူဘီယူၤဟဲယါလီၤထံၣ်ဘျီ သ့ၣ်ဆံနူဝၣ်ဆံနူ ပှၤသံတူၢ်ပူၤလံဒီဒူၣ်, တချုးလၢအဒံးလီၤန့ၣ်, ဒ်သိးပတဲလံ, ပထဲကါတအိၣ်ဘၣ်, ပဘၣ်ပၢၢ်ဆၢတၢ်ဒီး ကိးလီၤသးလၢပဒိၣ်တဖုန့ၣ် အအိၣ်ဒီးထဲမုၢ်ထဲကါ အိၣ်ဒီးယံာ်ဝံၤသ့ဘီ အိၣ်ဒီးကဘီတၢၢ်ဘီယူၤ, ခီပတၢ်တအိၣ်ဘၣ် ပကဘၣ်မၤဒ်လဲၣ်, ပကဘၣ်တဲာ်ပီၣ်လိာ်သး, ဒီးထံဖိကီၢ်ဖိဒီးသုးမုၢ်သံၣ်ဘိ, ပကဘၣ်ပှ့ၤဃာ် တၢ်လၢအမၤလီၤတဲာ် တၢ်လၢအဟဲလၢတၢ်ဖီခိၣ်, ဒီးပကမၤရံဝံၤတၢ်လၢအဟဲလၢတၢ်ခီၣ်ထံး ပဘၣ်တဲာ်ပီၣ် ပဘၣ်တဲသကိး ဒီးထံဖိကီၢ်ဖိသုးမုၢ်သံၣ်ဘိ ပဘၣ်မၤဒ်လဲၣ်, တၢ်လၢ ပှၤ မ့ၢ်ဟဲလၢတၢ်ဖီခိၣ် ပမၤလီၤတဲာ်ကသ့, မ့ၢ်ဟဲလၢတၢ်ခီၣ်ထံး ပမၤလီၤတီၢ်ကသ့န့ၣ်ဒီး ပဘၣ်တဲာ်ပီၣ်ဘၣ်ဆီခူဆီဃီၤလိာ်ပသး, အန့ၣ်ပှၤသးပှၢ်မၤဃာ်လၢလုၢ်လၢထါလၢပျၢၤပျၢၤလံၤလံၤ ပတတဲာ်ပီၣ်, ဒီးပအိၣ်ဒၣ်လၢပအံၣ်လိာ်ပသး, ဒီးပသးမၤနၢၤမၤပံာ်လိာ်လီၤပသးလီၤန့ၣ်ဒီး ဝံၤဝဲဖဲန့ၣ်န့ၣ်, ဒီးအအံၤသုမ့ၢ်မၤတၢ်ဒီးမၤဘၣ်စၢၤ အိၣ်ဒၣ်လၢပှၤသးပှၢ်မၤထါအိၣ်ခံဖျၢၣ်တဖျၢၣ်, တဲဒၣ် ကီၢ်ဘူၣ်ခူၣ်ကျဲခူၣ်ခံဘိ, ကီၢ်လၤခူၣ်ကျဲခူၣ်ခံဘိ, မုၢ်ဆ့ၣ်ဆ့ၣ်ခ့ယူၤလ့ၣ်လိၤ, မုၢ်ဟါဟါခ့ယူၤလ့ၣ်လိၤ, တၢ်တခိၣ်ကျဲနီတဘိ, အိၣ်လၢပိာ်ဃဲပာ်လီၤမိၢ် အိၣ်လၢအဟၢနးကၠီၣ်ကၠိ ပှၤကညီန့ၣ် တၢ်လၢတၢ်ပှဲၤတအိၣ်ဘၣ် ဒ်သိးပတဲလၢအပူၤကွံာ်န့ၣ်, ပှၤလဲၤဆဲးလီၤဒီးကီမဲာ်ပိာ်လၢ ပယီၤကါကျဲဧါ မ့ၢ်န့ၣ်အဘျီ ပှၤလဲၤမဲာ်ပိာ်မ့ၢ်သီၣ်ကြုၤ ပှၤတဲအ့ၣ်မ့ၢ် သ့ၣ်ဒ့လီၤတဲာ်ဘၣ်အီၤဟါ မ့ၢ် ဘၣ်ထီၣ်မံၤဟါ ဘၣ်ထီၣ်တံၢ်ဟါ ပှၤလဲၤဟးဆှၢဝဲဒၣ်, ဒီးထါဝဲန့ၣ် ခံဖျၢၣ်တဖျၢၣ်လၢအဖီၣ်က့ၤဝဲ, ကီၢ်ဘူၣ်ခူၣ်ကျဲခူၣ်ဒၣ်ဝဲ, ကီၢ်လၤခူၣ်ကျဲခူၣ်ဒၣ်ဝဲ, မ့ၢ်တပၢၤဒံးသုတလဲၤ, မ့ၢ်တဒဲဒံးသုတလဲၤ, ခီၣ်တုၤအလီၤပၢၤလီၤဒဲ, မ့ၢ်လဲၤဖီၣ်ဒီးဆွဲၣ်လီၤဃဲ တလီၤပၢၤလီၤဒဲဒံးဘၣ်နီၤ. အဃိသတးန့ၣ်ဒီး ပှၤသးပှၢ်တဲဒၣ် တၢ်သးဝံၣ်ဘံဆၢၣ်သးဝံၣ်, တၢ်သးဝံၣ်အိၣ်ယိာ်တဲဒၣ်, ပှၤကညီသီၣ်ထီၣ်ထိၣ်ပှၢ်ဒ်ပှ့ၤဒ့ဝါကကွၢ်ဟုၣ်ကနၣ်ဝဲဃဲ, ပတဲလံ ပှၤသးပှၢ်တဲပိာ်ပှီၤလံန့ၣ် ယတဲစၢၤသုတဘျုးဘျီလံ. တၢ်လၢတၢ်ပိာ်ပှီၤန့ၣ် ပှၤဘၣ်ဖးအခီ, တၢ်လီၤတလံၤလၢပိာ်ပှီၤလံန့ၣ် တဲကျိာ်ဝါ, ကျိာ်ဝါတဒုန့ၣ် နပိာ်အီၤထံကယူၢ်ကီၢ်ကမုာ်အဂီၢ်န့ၣ် နဘၣ်ဆါပျံၤလၢထူပှၢ်ဆံး, ထူပှၢ်ဆံးန့ၣ် တၢ်ဒိလီၤလၢထံဖိကီၢ်ဖိလီၤ. တၢ်မၤတခါခါ နဘၣ်ကွၢ်လၢထံဖိကီၢ်ဖိအတၢ်လိၣ်ဘၣ်အဖီခိၣ်, နကဲထီၣ်ခၢၣ်စးလၢနကမၤလၢထံဖိကီၢ်ဖိအဂီၢ်, နကလဲၤကနၣ်လၢပှၤဂၤပတၢ်ပိာ်တၢ်တဲ ဆါထီၣ်လၢဆှီၣ်ဆါထီၣ်လၢပျံၤလီၤဒီး နပိာ်အီၤဒီးထီၣ်တဲာ်ဝဲန့ၣ်, နပိာ်အီၤဒီးအပျံၤထီၣ်တဲာ်ဒီးကျိာ်ဝါလီၤတလံၤဝဲန့ၣ်, အဃိသတးဒီး တၢ်နမ့ၢ်အဲၣ်ဒိးလၢနပိာ်အီၤထံယူၢ်ကီၢ်မုၢ်ထံယူၢ်ကီၢ်ပၢၤန့ၣ်, နဘၣ်ဆါလၢထူပှၢ်ဆံးမုၢ် ဒီးပှၤတဲဒၣ်လၢတၢ် ဝံပံာ်နါသရီဟဲတဲ တၢ်ကျိာ်ဒီဒုညါလဲၤဆါထူပှၢ်ဆံးမုၢ်ကျၢၤ တၢ်ထူတၢ်ပှၢ်ဆံးမုၢ်တၢ်စ့ၢ်ကီးတၢ်စှၤဒီး, ဒီးပကနၣ်ဒီးမ့ၢ်ကဲဃဲၤ, ပလဲၤပိာ်ထီၣ်လၢပနၢ်ပျံၤလၢဆှီၣ်လၢဆှါဘျီဒီး, ပှၤပိာ်အီၤဒီးလီၤတဲာ်လီၤဘျီဃီလီၤ. အဃိသတးန့ၣ် ပှၤသးပှၢ်တဲကျိာ်ဝါလီၤတလံၤလၢပိာ်ပှီၤလံ, ကျိာ်ဝါညၣ်ဝါအီၣ်ကၠီၣ်က့ၤ, နစံးလၢအံၤစဲးလၢဝၣ်စဲး, ဖီကွီၤဒံးဘၣ်ပျၢ်လဲၣ်, ခီကွၢ်တုၤလၢအကတၢၢ်ဒီပုၢ်ဒီဝဲၢ် အဆၢကတီၢ်ဘူးထီၣ်လံနီၤ. ပှၤသးပှၢ်တဲသူၣ်အီၣ်ဆီဖျါခိၣ်အဒီ, ဘါအီၣ်ဆီဖျါခိၣ်အဒီ, သူၣ်အီၣ်ဆီအလီၢ်သီသီ, ဘါအီၣ်ဆီအလီၢ်သီသီ, မ့ၢ်ဘၣ်စုဒီးမံညီၤဖးကွီၤလံာ်ဒီးထိၣ်ဆိကယီဒီး, ဒီးအဆၢကတီၢ်ဘူးထီၣ်လံ, ပှၤကွၢ်ဟုၣ်သုဘျးဘျးလံ သုတၢ်မၤန့ၣ်, တၢ်လၢပှၤကညီန့ၣ် နမ့ၢ်က့ၤကွၢ်ထံထံန့ၣ်, အဝဲတၢ်ဒိလီၤလၢ တၢ်ပှၤသးပှၢ်တဲတၢ်သါလၢကၠီၣ်ဝၣ်အဘု, တၢ်ကးသီခါလဲၤဒုးသု, ခိၣ်ဖၢၣ်ဘီဖိဘီကဲလဲၣ်, မုၢ်တနံၤကဲလၢပှၢ်ဝဲ, တၢ်လီၤဖးလၢခိၣ်ဖၢၣ်ဘီန့ၣ်ဒီး အိၣ်လၢလုၢ်လၢထါခဲလၢာ်လီၤ. တၢ်လၢကၠီၣ်ဝၣ်ဃးန့ၣ် ဘၣ်တၢ်ဒိလီၤလၢ ကၠီၣ်ဝၣ်ဃးန့ၣ် ဘၣ်တၢ်ဒိလီၤလၢပှၤကညီ, တၢ်လၢကၠီၣ်ဝၣ်ဃးတကလုာ်န့ၣ် တၢ်လၢလံာ် တၢ်လၢလံာ်ကြီကြၢးတလုာ်န့ၣ် ဆၣ်ဖိကီၢ်ဖိအဂၤပျံၤဘၣ်အီၤခဲလၢာ်လီၤ. တၢ်တပျံၤအီၤကၠီၣ်ဝၣ်ဃးလီၤ. ကၠီၣ်ဝၣ်ဃးန့ၣ် ထီၣ်လၢအဖီခိၣ်ဖျးပၠးအီၤဒံး. တၢ်လၢကၠီၣ်ဝၣ်ဃးန့ၣ် ပအိၣ်လၢကစၢၢ်ခိၣ်လိကျါန့ၣ် မ့ၢ်လုၢ်အီၣ်ခုသဲအီၣ်ခုန့ၣ် လုၢ်တၢ်ထံထူန့ၣ် ကၠီၣ်ဝၣ်ဃးမ့ၢ်တအီၣ်ဘၣ်တၢ်န့ၣ် တဲဒၣ်တၢ်တဂ့ၤဘၣ်. တၢ်လၢကၠီၣ်ဝၣ်ဃးန့ၣ် အဝဲအီၣ်မ့ၤခိၣ်ထံခိၣ် တၢ်လၢပှၤကညီန့ၣ်အီၣ်တၢ်ဆိၣ်ဂ့ၤ, ပှၤကညီန့ၣ်ကိးလီၤသးလၢမ့ၢ်ဖိဝဲၢ်ကိ, ကဘၣ်အိၣ်မူလၢတၢ်အဲၣ်တၢ်ကွံတၢ်ဒိသူၣ်ဒိသးတၢ်အဲၣ်တၢ်ဃူတၢ်ဖိး, က့ၤကွၢ်ဖုဆၣ်ထူဖုဖဲက့ထံၣ်န့ၣ် ထံကီၢ်န့ၣ်ဒၣ် တခွဲဘိန့ၣ် မ့ၢ်ဒၣ်တၢၢ်လီၤ. ဆ့ကၤန့ၣ်မ့ၢ်ဒၣ်တၢ်ပနီၣ်တခါလီၤ. တၢ်လၢပှၤကညီန့ၣ် ကဘၣ်အိၣ်မူလၢတၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်ဒိသူၣ်ဒိသးလိာ်သး, ပှၤကညီန့ၣ်တမၤန့ၢ်ထံမၤန့ၢ်ကီၢ်ဘၣ်. တၢ်ကမၤန့ၢ်အီၤန့ၣ်, တၢ်ကမၤန့ၢ်ထံမၤန့ၢ်ကီၢ်န့ၣ် ပှၤလီၤဆီတဂၤကဟဲမၤဝဲလီၤ. အဃိသတးန့ၣ်ဒီး ကဘၣ်အိၣ်မူလၢတၢ်ဆီၣ်လီၤသူၣ်ဆီၣ်လီၤသး တၢ်ဒိသူၣ်ဒိသး, တၢ်လၢပှၤကညီန့ၣ်အီၣ်တၢ်ဆိၣ်ဂ့ၤ, အဘၣ်ဆိၣ်ဂ့ၤအဃိန့ၣ် အဒိလီၤသးလၢမ့ၢ်ပှၤဝဲၢ်ကိန့ၣ်ဒီး, အဃိသတးန့ၣ်ဒီး ပှၤကညီဖိအံၤ အတသ့ၣ်ညါလီၤသးလၢအကဘၣ်ဆိၣ်ဂ့ၤဘၣ်. ပှၤကညီန့ၣ်တမၤန့ၢ်ထံမၤန့ၢ်ကီၢ်ဘၣ်. ပှၤကိးလၢတၢ်ပၢၢ်ဆၢ ဒ်သိး ပဟံၣ်လၢတၢ်ဒိဟံၣ်တဖျၢၣ်ကလီၤပှီၢ်ဒီး ပလဲၤကျီပတြိာ်အကီပၢၢ်ဒီး ဒ်သိးသုတလီၤပှီၢ် ပှၤတ့က့ၤအသီကချုးအဂီၢ်ဒီး ပှၤပၢၢ်ပတြိာ်ဃာ်အီၤ. အဃိသတးသုဝဲသုမ့ၢ်အိၣ်လၢတၢ်အဲၣ်တၢ်ကွံတၢ်ဒိသူၣ်ဒိသးန့ၣ် ပှၤမၤန့ၢ်ထံမၤန့ၢ်ကီၢ်န့ၣ် တဘၣ်ဃးဒီးသုဘၣ်, ဘၣ်ဃးဒီးလၢ ပဟဲအိၣ်လၢအထံကီၢ်ယဲၢ်, ပဟဲအိၣ်လၢအထံကီၢ်ခဲအံၤလၢ ကီၢ်လၤဝါန့ၣ်, ပတဲကဲသုအဘျီအဖးဘျီလံ. ကီၢ်လၤဝါလဲၤလီၤလၢသုးက့သၢန့ၣ် ပတဲတဟါန့ၣ်ဒီး အိၣ်အဘျီလၢကထိလံ. အမ့ၢ်ပှၤတုၤဖဲ ပှၤတဲဝဲဒၣ်ဖိဒံပြံဟဲလၢအံၤ, ဖိသၣ်ပြံဟဲလၢအံၤ, တုၤသကိးဖီဂီၤချံ, တုၤသကိးဖီဘီချံ, တုၤမ့ၢ်ဝးအဝီ 10 ဘျးထီၣ်လၢခိၣ်ဘိၣ်ထံး တၢ်တဲအံၤန့ၣ် ပှၤကညီတနီၤနီၤတဲဝဲဒၣ်တၢ်တဲမုာ်နၤ, တနီၤနီၤတဲဒၣ်တၢ်ပူၤကွံာ်ပာ်ကွံာ် ခီကွၢ်ပၢၢ်လၢအကတၢၢ်, အပူၤဧါတပူၤဧါ. အခဲအံၤန့ၣ် ပှၤကွၢ်လၢဃဲလံ. အဆၢကတီၢ်မ့ၢ်ဘၣ်လီၤန့ၣ် မတၤကဖုလီၤလဲၣ်. သူၣ်အီၣ်ဆီဖျါခိၣ်အဒီ ဘါအီၣ်ဆီဖျါခိၣ်အဒီန့ၣ်, မ့ၢ်ဘၣ်စုဒီးမံညီဖးကွီလံာ်ဒီးထိၣ်ဆိယီကဒီး နစံၣ်လၢကဲလၢဝဲကဲဒီး နဖီကွီၤဒံးပှၤပျၢ်လၢ ဝံတဘိၣ်မူတဲ မ့ၢ်လၢဘါကဆိၣ် စီၤပၤလုၢ်ဂၤကဘျၢၣ်လိာ်သး တၢ်လၢထံကီၢ်လၢပအိၣ်ပူၤန့ၣ် တၢ်ဒိလီၤလၢမုၣ်ကနီၤ ဃံလၤန့ၣ်သၢဂၤ, ပှၤထံၣ်န့ၣ် ပှၤသးကွံအီၤကိးဂၤဒဲး ပှၤအဲၣ်ဒိးအဲၣ်အီၤကိးဂၤဒဲး ပှၤလီၢ်ကီကိးဂၤဒဲးလၢ ထံကီၢ်ကိးဘ့ၣ်ဒဲးန့ၣ် တၢ်လုၢ်ဒိၣ်ပှ့ၤဒိၣ်တၢ်ထူးတၢ်တီၤန့ၣ်လၢထီၣ်လီၤ. လၢအက တအိၣ်လၢၤဘၣ်, အိၣ်ဒၣ်ပှၤကညီကီၢ်တဘ့ၣ်လီၤ. ပှၤကညီကီၢ်န့ၣ် တၢ်ဟ့ၣ်ဒိလၢလံာ်စီဆှံန့ၣ် တဲဒၣ်လံာ်ထူလံာ်စ့န့ၣ် လံာ်န့ၣ် ကိးကဘျံးန့ၣ် လံာ်ထူန့ၣ် တဲဒၣ်လံာ်စ့န့ၣ် န့ၣ်ပှၤအီၤန့ၣ် လၢာ်ကိးကဘျံးလဲၣ်န့ၣ် အိၣ်ဒီးတကဘျံးလီၤ. ပှၤကညီဖိကဘၣ်အီက့ၤဝဲ, ပှၤကညီဖိကဘၣ်အီက့ၤဝဲ, အခိၣ်နၢ်စီဆှံအိၣ်ဒီးဖဲန့ၣ်, တၢ်ထူးတၢ်တီၤတၢ်မျၢ်ထးသံတၢ်လၢတၢ်ပှဲၤန့ၣ်အိၣ်ဒီးပှၤကညီကီၢ်လီၤ. မ့ၢ်ဘၣ်တဲတၢ်လၢ နာ်က့န့ၣ် ပယီၤဒဲးလီၤကီ, ရၢၡါဒဲးလီၤကီ, ထံကီၢ်ကိးဘ့ၣ်ဒဲးလီၤကီ, နာ်က့န့ၣ် ထံကီၢ်လၢပဟဲပူၤန့ၣ် ကွၢ်ကနၣ်ကၠိဝဲဃဲလီၤ. နာ်က့န့ၣ် အထီၣ်လၢယလဲၤလီၤလံ, လဲၤအိၣ်မ့ၢ်လံ. တၢ်လၢပှၤလဲၤတဂၤန့ၣ် မၤတၢ်မနုၤလဲၣ်, မၤဝဲဒၣ် နိုင်ငံရေး အီၤ ဘာသာရေး အီၤ, ကမၤတၢ်တခါခါန့ၣ် ပျဲဝဲဒၣ်တၢ်ထုကဖၣ်လဲၤလၢညါ, မၤဝဲဒၣ် တၢ်လၢနီၢ်ခိအိၣ်သ့နီၢ်သးအိၣ်သ့အဃိန့ၣ် အဝဲမၤဝဲဒ်န့ၣ်, ဒီးလၢခံန့ၣ် ကမၤန့ၢ်တၢ်ကံၢ်တၢ်စီ ပှၤကညီန့ၣ်မ့ၢ်လီၤကီတၢ်ဒ်လဲၣ်, မၤနးအထံဖိကီၢ်ဖိဒ်လဲၣ်, အတၢ်အိၣ်လၢအမဲာ်ချံပူၤလီၤ, အိၣ်လၢတၢ်မၤနီၣ်မၤဃါပူၤခဲလၢာ်လီၤ. လၢခံကတၢၢ်န့ၣ် အဝဲမ့ၢ်ဖုလီၤဘျီန့ၣ်တဲနၤ မတၤတဂၤမးဟူထီၣ်တဘူးလၢၤဘၣ်. အဃိယတဲက့ၤသု, အခဲအံၤန့ၣ်ဒီး ပပာ်လၢထံလီၢ်ကီၢ် ပပာ်လၢဖုသရိာ်မဲခိၣ်ကျၢၢ်ဖုဘီန့ၣ်, ပပာ်လၢနီၣ်ဂံၢ်တၢ, ထံဖိကီၢ်ဖိအဲၣ်ဘၣ်အီၤ, အီၤလၢတၢ်ပူၤတၢ်ချၢ တုၤဒၣ်လဲာ်လၢသရၣ်ဒိၣ်ဘါထီလဲၤဘါထုကဖၣ်လၢအဂီၢ် တီၣ်ထီၣ်စုလၢအလိၤ, ဒုၣ်တၢ်ပာ်စီဆှံအသး, နာ်က့ဒီး အအိးထီၣ်တၢ်စံးတၢ်ကတိၤလၢထံဖိကီၢ်ဖိကတဲတၢ်န့ၣ်, အဝဲလီၤ. ဒီးလၢခံကတၢၢ်ဒီးဖီၣ်ဃံက့ၤတၢ်ဒီး အဝဲဂၤလီၤဘျီဒီး ပမၤက့ၤတဘၣ်လၢၤဘၣ်န့ၣ်လီၤ. နာ်က့တလိၣ်ဘၣ်, ပှၤမၤတဘၣ်န့ၣ် ပှၤမၤဘၣ်အိၣ်တဂၤ, အဆၢကတီၢ်မ့ၢ်တုၤဒံးဘၣ်. တခါ, ယအဲၣ်ဒိးတဲလီၤလၢပှၤသးပှၢ်တဲခိၣ်နီၣ်ဒိၣ်လီၤစုနၢ တၢ်သးကညီၤတအိၣ်လၢၤ တၢ်လၢထံလီၢ်ကီၢ် တၢ်လၢပှၤကညီန့ၣ် ပှၤသးပှၢ် အတၢ်စံးတၢ်ကတိၤန့ၣ် တဲဒၣ်တၢ်ဂုၤတၢ်ဂၤတကျၢၤပှၤ, ကျၢၤပှၤနီၢ်သီပှဲၤတခါ. အဃိသတးန့ၣ်ဒီး ပမ့ၢ်က့ၤကွၢ်ပှၤကညီတဂၤန့ၣ် ပှၤသးပှၢ်တဲနဆှၢနာ်က့ယူၢ်ဃုထံ, နမ့ၢ်တဘၣ်ထုနကဘၣ်ဒံး. အဃိန့ၣ် ဖုသရိာ်မဲခိၣ်ကျၢၢ်န့ၣ် ပပာ်လၢအဆှၢကတၢၢ် မ့ၢ်ပှၤတဂၤလၢအဆၢထၢၣ်လၢထံကီၢ်ဒီးပှၤကလုာ်အဂီၢ်န့ၣ် အဒူကတၢၢ်, ဒီးအတၢ်ကတိၤလၢ media န့ၣ် မ့မ့ၢ်တၢ်စံးတၢ်ကတိၤန့ၣ် မ့မ့ၢ်တၢ်အီၣ်တၢ်အီန့ၣ် မ့ၢ်တၢ်ခိၣ်နၢ်စီဆှံ မ့မ့ၢ်သ့ၣ်သၣ်ဝၣ်သၣ်န့ၣ် အလဲတကဲ အတသိၣ်တအံၤနီတစဲးဘၣ်. ဘၣ်ဆၣ်နာ်က့န့ၣ် ဒုၣ်ဒါ ထုတရံးအီၤဆၢကတီၢ်ခဲန့ၣ် ဒုၣ်ဒါထုတရံးလၢအပှၤကလုာ် ဒုၣ်ဒါထုတရံးက့ၤပှၤလၢအပှၤကလုာ်အဃိန့ၣ်ဒီး အဝဲလီၤ မ့ၢ်ဘၣ်တဲတၢ်ကတိၤလၢခဲ ပဖုသရိာ်မဲခိၣ်ကျၢၢ်ဖုဘီန့ၣ် အဘျးလၢဒုၣ်ဒါတၢ်ရဲၣ်တၢ်ကျဲၤ အပျံၤတကွီၢ်ဝံၤလံ. ပမ့ၢ်က့ၤကွၢ်တပၤန့ၣ် အကစၢ်ကိးနာ်က့ဖဲလဲၣ်ကိးကိးန့ၣ် အတၢ်တညီလၢၤဘၣ်. အဃိသတးန့ၣ်ဒီး ပတဲဒ်ပတဲနီၢ်ကီၢ်လၢတၢ်သူၣ်အိၣ်သးအိၣ် ပအဲၣ်ဘၣ်အီၤန့ၣ် ပတဲနာ်က့ဒီး အဝဲလဲၤဒုၣ်ဒါလဲၤသူဝဲဒၣ်တခါလီၤပျံၤကတၢၢ်လီၤ. ပတဲဒၣ်လၢ လၢညါနီၢ်မုၢ်အ့န့ၣ်, နီၢ်မုၢ်အ့န့ၣ် အတဲအဝၤန့ၣ်, အဝၤတဲအီၤ, မုၢ်တနံၤလၢခူလၢဝ့ၢ်န့ၣ် ပတအိၣ်, ပတအဲၣ်ဒိးအိၣ်ဘၣ်, ပက့ၤအိၣ်ကၠီၤနၤလၢကနၢ, ပကအိၣ်ကၠီၤနၤလၢ ဒိၣ်ခိၣ်သွ့ဘိ, လံာ်ဖိဃဲဖိထိၣ်ဖိလံာ်ဖိ, နမုၢ်အ့ ဝဲပအိၣ်တမုာ်ဘၣ်, သးအဲၣ်ဒိး သးထီၣ်စၢၤကလိတကဲဘၣ်, သးကအိၣ်လၢပျီအိၣ်ဒီး တၢ်တၢ်ပှၤနီၢ်ဒီမုၢ်ဝဲ ပှၤအဲၣ်ဘၣ်ဘျီပှၤမၤဘၣ်, ဘျီဝဲလဲၤန့ၣ်ဒီး အဝၤန့ၣ်ပှၤခးအီၣ်တၢ်ဖိ, တၢ်လၢခိၣ်နီၢ်လ့န့ၣ် ပှၤခးအီၣ်တၢ်, မုၢ်ဆိ, အဃိသတးန့ၣ် နမံၤကံလၢခးအီၣ်တၢ်, ဒီးအဝဲလဲၤလီၤတုၤလၢပျီဒီးတ့ထီၣ်န့ၣ် အဖိမါဟံၣ်ဘျီဒီး အဝဲဟးခးအီၣ်တၢ်ယၤ, ခးအီၣ်တၢ်ဘျီဒီး ဒီးအမါဒီးလီၤကီဒီးထီၣ်တၢ်ဒုန့ၣ်, ဒီးထီၣ်ဒီးထီၣ်ဒီး ဘုၣ်လီၤန့ၣ်ကဒီးထီၣ်မၤန့ၢ်ပာ်န့ၢ်ဝဲဆၣ်ဖီလီၤတံၢ်လီၤဆဲး ပကတဲကဲသုခိၣ်နီၢ်လ့ဂံၢ်ကံကိဖိ နလီၤဒီးဝဲလဲၤလီၤဒီး အဝဲခးတၢ်ကွဲးလိာ်သးဒီးအဖိလံၤဒီး မ့ၢ်ဝဲဒၣ် မ့ၢ်ဝဲပိာ်ခွါ 30 အခိၣ်ဒီး ဟးအိၣ်ဒီးအခ့အပှၤကလီလၢအသုးအီၣ်ခးအီၤန့ၣ်, ဘျီလဲၤဘျီဒီး လဲၤဘျီန့ၣ် ဂုၢ်ဖးဒိၣ်ဟဲယူအီၤလံ, ဂုၢ်ဖးဒိၣ်ဟဲအီၣ်ထီၣ်လံ, ပမ့ၢ်တဲလၢတိၤလၢအဖုၣ်န့ၣ်, ဂုၢ်ဖးဒိၣ်အီၣ်ထီၣ်ဘျီဒီး မၤသ့ဧါ, ဘျီဝဲလဲၤကၠီၣ်လီၤဘံဘိဒီးတီၢ်တီၢ်တီၢ်ဘျီဒီး အတၢ်ဘံဝဲ နီၢ်မုၢ်အ့န့ၣ်, ဘံနီၢ်မုၢ်အ့ဘျီဒီး အဝဲဖဲန့ၣ်ဒီးပျဲလီၤထိၣ်လွံၢ်တဘ့ၣ်, ထိၣ်လွံၢ်န့ၣ် ဟ့ၣ်လံာ်ဝဲဖဲတဘိ, ဖဲန့ၣ်မ့ၢ်ဝဲခိၣ်နီၢ်လ့ နီၢ်မုၢ်အ့ဖဲအဃိန့ၣ်ဒီး မ့ၢ်လံာ်ဝဲန့ၣ်ဒီး ထိၣ်လွံၢ်မ့ၢ်ကိးမ့ၢ်ကွၢ်ထီၣ် မ့ၢ်ထံၣ်ဘၣ်ထိၣ်လွံၢ်န့ၣ် ကသ့ၣ်ညါဝဲဒၣ်လၢ အတၢ် အမါဖဲအိၣ်လၢအကိာ်ပူၤဒီး ကသ့ၣ်ညါဝဲလီၤ, အမါတၢ်တဲလီၤတဲဒၣ်, ကုၢ်ကုၢ်ကုတရူၢ်ကုၢ်ခိၣ်နီၢ်လ့ မၤမ့ၢ်ချ့ ကလီၤဘံသံတမံၤအ့, နကွၢ်တၢ်လၢထိၣ်လွံၢ်အကိာ်ဆဲးဖဲန့ၣ် တၢ်လၢဖဲန့ၣ်ဒီး ဘၣ်တၢ်ဒိလီၤဖိမုၣ် ပှၤဖိမုၣ်ပှၤဖိခွါ, ထိၣ်လွံၢ်န့ၣ် Holy Spirit ပမ့ၢ်တဲလၢဆၢကတီၢ်သးစီဆှံ, ပှၤလၢအသးကဆှီတဖၣ်န့ၣ် ကကိးလဲၤလူလီၤဆၢကတီၢ်ခဲလၢအပှၤကလုာ်ဖီခိၣ်န့ၣ်, ကုၢ်ကုတရူၢ်ကုၢ်မၤမ့ၢ်ချ့ ကလီၤကဘံသံသုနီၤ, ပမ့ၢ်တဲလၢအဖုၣ်န့ၣ် တုၤလၢကလီၤဘံလီၤဘျီန့ၣ်ဒီး ကလီၤယူန့ၣ်လၢတၢ်ပူၤလီၤတဲဒၣ်, နခိၣ်အီၤဘျိအီၤလၢစၢၤဘျိအီၤလိဒီးဘျိတန့ၢ်ဘၣ်, ယူလီၤတၢၢ်ကွဲၤနာ်က့န့ၣ် တၢၢ်ကွဲၤတထီလၢၤဘၣ်. တၢ်လၢပယီၤထံရူၢ်ကီၢ်သဲးန့ၣ် အဒ်သိး နီၢ်မုၢ်အ့နုာ်လီၤလၢတၢ်ပူၤ နဘၣ်ဘျိအီၤလၢ နဘျိအီၤဖဲလဲၣ်ဘျိ နဂီၢ်တၢၢ်ကွဲၤဖဲလဲၣ်ဂီၢ်န့ၣ် နဂီၢ်တၢၢ်ကွဲၤတထီဘၣ်. ဒုၣ်ဒါထံရူၢ်ကီၢ်သဲးန့ၣ် ဂီၢ်ဒီးကွၢ်သု မၤပျးကွၢ်သု. အဃိသတးန့ၣ်ဒီး လၢပှၤသးပှၢ်မၤထါခိၣ်နီၢ်ဒီးလီၤစုနၢ တၢ်သးကညီၤတအိၣ်လၢ စီၤဆှံစိၣ်ပှၤဂံၢ်ဆူၣ်ဘါဆူၣ် လၢမါအဃိန့ၣ် စီၤဆှံစိၣ်အမဲာ်ချံဘၣ်ဘျီၣ်ဝဲ စီၤအၤဒၣ်န့ၣ် လၢဟံၣ်ဒံၣ်တၢ်သၣ်လီၤ တၢ်လၢတၢ်ပှဲၤအိၣ်ဒီးအီၤန့ၣ် လၢမါအဃိန့ၣ် ဘၣ်ဟးထီၣ်ဝဲလၢဟံၣ်ဒံၣ်တၢ်သၣ်လီၤအပူၤ. အဃိသတးန့ၣ် ဒီပုၢ်ဒီဝဲၢ် မိၢ်ပၢ် ဆိကမိၣ်က့ၤထံ ပဝဲဒ်ပဟီၣ်ဘၣ် ဖုတကဲဟီၣ်ဘၣ်ဒဲး ဟီၣ်ဘၣ်လၢသးသမူအိၣ်ဒံးလီၤ. ပသးသမူမ့ၢ်တအိၣ်လီၤ ပဟီၣ်တသ့လၢၤဘၣ်. အဃိပှၤသးပှၢ်တဲ ထါမုၢ်နီၢ်ပိာ်သးကွၢ် လိၣ်လဲၣ်ပှ့ၤဆၢန့ၢ်တၢ်စူၤကျ့ၤဒီးဖီဆၢန့ၢ်ဘူး တဲပပှၤကလုာ်အဲၣ်ပပှၤကလုာ်အဃိပတဲ ပပှၤကလုာ်ကနၣ်မ့ၢ်တဘၣ်ဒီးပမၤတဘၣ်က့ၤဘၣ်. နာ်က့ပဟီၣ်ဒ်ပဟီၣ်လၢတၢ်ဆၢကတီၢ်အံၤလီၤမး တၢ်ဆၢကတီၢ်မ့ၢ်တအိၣ်လီၤ ပဟီၣ်နာ်က့အဖျီဒီး ပှၤသးပှၢ်တဲဒၣ် မုၢ်ဂ့ၤကၠီဘှီနၤတဒု မုၢ်အဲကၠီဘှီနၤတချုး ယဘှီမးနၤလၢမုၢ်ဂ့ၤ မုၢ်အဲယဘှီနၤတသ့လၢၤဘၣ်. ဖဲတၢ်ဆၢကတီၢ်အိၣ်ဒံး နၢ်ဟူလံာ်ကလုၢ်ဟါဒီးပဘှီလိာ်သးလီၤနီၤ. အခဲအံၤန့ၣ်ဒီး ပကက့ၤတဲက့ၤအခီၣ်ထံးကံကဖိလၢဘၣ်ဃးလၢ ပမ့ၢ်တဲတၢ်စံၣ်စိၤတဲစိၤဒိအိၣ်ဒီဒူၣ်ဒံး အဃိသတးန့ၣ် လၢသုးက့လွံၢ်ပူၤန့ၣ် ဖုဘီပျဲဃီအပှၤ 30 န့ၣ် ဟဲက့ၤထူၣ်ဖျဲး ဟဲက့ၤစံၣ်ဖျိးလၢဃိးဂၤလံ. အိၣ်ထီၣ်ဒံးအဂၤ 20 ဘျဲၣ် မၢဝဲတၢ်လဲၤဆ့ဝ့ၢ်သုးခိၣ်အဲၣ်ခွံ, သုးခိၣ်အဲၣ်ခွံလီၤ နလဲၤပျဲဃီ 30 ဒ်ညီပျၢ်လဲၤခွါ ကိးထီၣ်သုးက့ကိးဘ့ၣ်ဒဲး, ကိးထီၣ်သုးက့ကိးဘ့ၣ်ဒဲး လဲၤဃီၤဖဲန့ၣ်ဘျီဒီး သုကသ့ၣ်ညါဘျီန့ၣ် မိၤကၠိကပံာ်ဝံၤဝီၤ လီၢ်ကဖျးဝံၤဝီၤတၢ်ဒ်သုကွၢ်ဒီးဂ့ၤ, လဲၤဃီၤကွၢ်သ့ မ့ၢ်ပှၤကညီဆၢထၢၣ်လၢ တမျၢ်တဂၤအံၤမ့ၢ် အကမျၢ်တၢ်ဒ်ဧါ, လဲၤမၤလၢာ်ဝဲတမျၢ်ဂၤန့ၣ်, ဒီးသုပာ်လၢအတ့လီၤသုကျါန့ၣ် ကမၤဝဲဒ်လဲၣ်ကွၢ်ယါဧါ. သုလဲၤလီၤခံဂၤသၢဂၤဒ်တကျိးဘၣ်, ကယဲၢ်မ့ၢ်သုးက့ကိးဘ့ၣ်ဒဲးထၢထီၣ် သုးက့တဘ့ၣ်န့ၣ် ဃ့အီၤ 150, 150, 150 န့ၣ်, လီၤမ့ၢ်သုကိးထီၣ်လိာ်ဒီးမ့ၢ်အီၤလဲၣ်အပှၤ လၢပျ့ပနါဒီးပကိအီၤလၢ အဟဲအိၣ်လၢတၢ်လီၢ်တတီၤအံၤကတီၢ်လၢ မ့ၢ်အထုးလီၤက့ၤဝဲလၢလဲၤအိၣ်ရဲၣ်ခၢၣ်ကီၢ် ကဆ့ၣ်ကီၢ်ဧါ မ့ၢ်ယိၤဒိၣ်ကီၢ်စဲၣ်ဧါ မ့ၢ်ဆ့ကီၢ်စဲၣ်ဧါ လၢကယံာ်ပံၤနဲၣ်ဧါ မ့ၢ်မိၢ်ပံၤနဲၣ်ဧါဘျီ လဲၤထီၣ်လၢသုးက့လွံၢ်ခဲလၢာ်န့ၣ်, ဘျီကွဲထီၣ်လိာ်ဒီးပဖု ဖုယီၢ်နံၣ်ဧါ ဖုကွဲၤထူဝဲဧါ ဖုအီၣ်မီၣ်အ့ဧါ ဖုရီဝဲယၢၢ်ခ့ဧါ ဒီး အန့ၣ်ဂၤ ပဖုဘီဧါမ့ၢ် အန့ၣ်ခိၣ်နၢ်လၢအဒိၣ်ဒိၣ်လဲၤကဲဝဲ ဗျူဟာမှူး နီၤ လဲၤဆ့ၣ်နီၤဖဲန့ၣ် ဖဲမဲာ်သမံးခံမဲာ်သမံးပၤဘျီဒီး ဖျဲထီၣ်တၢ်ဒုးဖဲန့ၣ်န့ၣ်, န့ၣ်ဘျီဒီး ကလံၤမုၢ်ကလီၤမိၢ်ကၠိကပံာ်ဝ့ၤဝီၤဖဲန့ၣ်ဒီး ပံၢ်ပၢ်အံၤနီၣ်လၢာ်ဒၣ်ဝဲဖဲန့ၣ် တၢ်နါသံပှီၤသံ ကဲပှၤကညီ အနီၢ်နီၢ်ကဲမိၢ်ကဲပၢ်ဒီး အနီၢ်နီၢ်မံၤဟူသၣ်တဲအီၤလၢ media ဘၢဘၢအံၤလၢ အမ့ၢ်အသုးခးလိာ်ကသးဒီး မ့ၢ်ကဲခိၣ်နၢ်လၢအဂ့ၤဝါလၢမ့ၢ်သးမၤတၢ်လၢပှၤကလုာ်အဂီၢ်ဒီး ယဆိကမိၣ်ကၠီၤထီၣ်မဲာ်မးဘူးလၢၤ မ့ၢ်ယၤ ယစံၣ်ထီၣ်မးဘူးလၢၤဘၣ်. တၢ်တဲသးဒုးထံဒုးကီၢ်သးမၤန့ၢ်ထံမၤန့ၢ်ကီၢ်လၢထံဖိကီၢ်ဖိဘၣ်ပျံၤအီၤဒ်သိးမ့ၢ်အီၤလဲၣ် အထံဖိကီၢ်ဖိပျံၤလီၤတဂၤဘၣ်. အဃိပတဲထံဖိကီၢ်ဖိန့ၣ် သုမ့ၢ်ပျံၤလီၤတၢ်ဒ်န့ၣ်ဒီး ပှၤသးပှၢ်တဲသုဟးဆှဲးတၢ်အံၤဒီး သုယီၤဘၣ်လီၤတၢ်အံၤလီၤ သုပျံၤတၢ်သံဒီး မုၢ်တနံၤသုဘၣ်သံလီၤ. တၢ်သံန့ၣ် ဒ်သိးလၢဖုသရိာ်မဲခိၣ်ကျၢၢ်ခံဖုဘီတဲ တၢ်သံလၢအိၣ်ဒီးအလၤကပီၤ တၢ်သံလၢတအိၣ်ဒီးအလၤကပီၤ. နသံလၢနတဲတၢ်မ့ၢ်တၢ်တီန့ၣ် မုၢ်တနံၤန့ၣ် ပှၤကိးဂၤဒဲးကဘၣ်သံလီၤ. နာ်က့နဘၣ်ပျံၤလၢတၢ်အိၣ်မူခဲကီၢ်တဃၣ်အဂီၢ်ဟီ, တၢ်အိၣ်မူခဲအံၤတဃၣ်အဂီၢ်န့ၣ် ပှၤသံလၢပမ့ၢ်ယါဒီဒူၣ် မၤနၢၤပျီအတၢ်သွၣ်ခိၣ်နကွၢ်ဘူးဘၣ်. နကွၢ်လီၤပှၤလဲၤထီၣ်မဲာ်ခါထၣ် မဲာ်နုာ်ထၣ် တဃီထၣ် ထီၣ်ပျၢ်မဲ နးသၣ်ကွ့ ထံလီၢ်ကဝီၤဃု သုးက့ဃုအကလၢၤဖဲန့ၣ် ပှၤသံလၢ သံန့ၢ်ခဲဒၣ်လၢ ပှၤကလုာ်အဂီၢ်ဒီဒူၣ်တနံၣ်ထံနံၣ်ကီၢ်ဒံးဘၣ်. သုဘၣ်ပျံၤမနုၤလဲၣ်. အဃိသတးလၢသုတဲတၢ်မ့ၢ်တၢ်တီ ပှၤမ့ၢ်မၤသံသုဒၣ်အ့, ယတဲနၤ ပှၤမၤသံသုသ့အနီၢ်ခိတခါလီၤဒီး နီၢ်ခိခါဒၣ် ပှၤမ့ၢ်တမၤသံန့ၣ် မုၢ်တနံၤဘၣ်သံဒၣ်တၢ်ဒီး အခီပညီ တလိၣ်ဘၣ်ပျံၤ ပဝဲဘၣ်ပျံၤနီတဘျီဘၣ်. တၢ်အိၣ်ဘျီအိၣ်ဘျီ တနံၣ်ဒီးတနံၣ်နသးပှၢ်နဘၣ်သံလီၤဒီး တမ့ၢ်လၢနကမူလီၤထူလီၤ နမၤထူ နထူအိၣ် နလွဲအိၣ် နပှ့ၤ သုးက့လွံၢ်မ့ၢ်န့ၢ်ဒီဘ့ၣ် သုးက့ယဲၢ်ဒီဘ့ၣ် နမ့ၢ်ပၢဘၣ်နာ်က့အီၤတဂၤဃီ တၢ်ခဲလၢာ်မ့ၢ်မ့ၢ်နာ်က့ နတၢ်လၢနီၢ်ခိလီၤဒီး နက့ၤဘျီနကၠီၣ်တသ့နီတခါဒီး နက့ၤဒီးပပာ်တ့ၢ်လီၤဒ်သိးပထံၣ်ဘၣ်လၢ ဖုသီခါခီတီလၢညါအိၣ်တဂၤမ့ၢ်သံဘျီ ပှၤမၤန့ၢ်ကီကါခိၣ် ပှၤဒုးလၢကါပူၤလီၤ လီၤသီအံၤလီၤမးဒီး လံာ်ဒီးကါခဲလၢာ်ခဲဆ့ အခီပညီအိၣ်နီတမံၤဘၣ်တဂၤန့ၣ် နဟီၣ်ခိၣ်ချၢက့န့ၣ် တစိၢ်ဖိလီၢ်ဖိလီၤ, တဃၣ်သူလ့ၤတဃၣ်ကီၢ်ဝ့ၤလီၤ, အဘျုးတအိၣ်နီတမံၤဘၣ်. အဃိယအဲၣ်ဒိးတဲသုကန့ၣ်, သုကနၣ်ဘၣ် မ့ၢ်ဘၣ်ဒီးဘၣ်န့ၣ်, သုမ့ၢ်အဲၣ်ဒိးဟဲ comment ဒီး comment လီၤဟီ, တနီၤကျါဒီးအိၣ်ယထံၣ်အိၣ်တခါဒီး အကွဲးဒၣ်လၢတဲဒၣ်လၢ အတဲဒၣ်လၢ ယထံၣ်ပှၤဆှၢန့ၢ်ယၤတခါ ယသးကွၢ်ယကွၢ်တန့ၢ်ဘၣ်. ယဲတၢ်မ့ၢ်တဒ်န့ၣ်ကျါ အါတက့ၢ်လၢ ယကွၢ်တမုာ်ဒီးယသုးအီၤလီၤ. အတဲဒၣ်လၢ တဲဝဲဒၣ်လၢသရၣ်အူကွဲၤ ယထံၣ်လၢအတဲလီၤသရၣ်အူကွဲၤအိၣ်တခါ, ပှၤဆှၢယၤဒီးယကွၢ်တန့ၢ်ယဘၣ် အအိၣ်လၢအကွဲးဝဲလံာ်မဲာ်ဖျၢၣ်ဒီးတဲဒၣ်, သုလဲၤဆှၢတၢ်ကစီၣ်လၢသရၣ်အူကွဲၤအိၣ်န့ၣ် တဲဒၣ်, အဝဲန့ၣ်ဒီး အတၢ်ဆှၢတၢ်ကစီၣ်လၢမ့ၢ်အီၤလဲၤအိၣ်တဲဒၣ်, နလဲၤတၢ်လီၢ်တၢ်လီၢ်ဖဲလဲၣ် ဒုၣ်ဒါကဟဲဆှၢသုလၢဒိ, အတလိၣ်လၢသရၣ်အူကွဲၤဟးတဲပၠးသုလဲၣ် သုအိၣ်လၢတၢ်လီၢ်ဝဲန့ၣ် ဒုၣ်ဒါအိၣ်ဒီးသုဒ်သိးဒ်သိးန့ၣ် ဒုၣ်ဒါသ့ၣ်ညါသုတၢ်အိၣ်သးလၢာ်ကၠီလံ, တၢ်ထဲလီၤသံလိာ်သုသးဒၣ် ဒုၣ်ဒါသးခုဘၣ်ကၠီလံ. လိၣ်နတဲပၠးလၢဒုၣ်ဒါ, ဒုၣ်ဒါဒၣ်နလၢဆါဖဲလဲၣ် နဆံးဆါဖဲလဲၣ် နမံဖဲလဲၣ် နကိးလီၤဖဲလဲၣ် နဆၢထၢၣ်ဖဲလဲၣ်, အသ့ၣ်ညါနတၢ်လၢာ်လံဒီး အတလိၣ်ဘၣ် လိၣ်အူကွဲၤဘၣ်တဲန့ၢ်အီၤဧါ. အဃိသတးဝဲပအဲၣ်ဒိးတဲကၠီန့ၣ် ပမ့ၢ်တဲဒီးသုတဲလၢပဟးတဲနါစိၤတၢ် ခိးကွၢ်သု, တယံာ်လၢၤဘၣ် တအါန့ၢ်သုမ့ၢ်ညါ 4 နံၣ် 5 နံၣ်ဘၣ် ခိးကွၢ်, တၢ်မ့ၢ်တၢ်တီကဘၣ်အိၣ်ဖျါ. အဃိသတးန့ၣ် ယအဲၣ်ဒိးတဲသုကၠီန့ၣ် သုဆိကမိၣ်ကွၢ်မ့ၢ်ထံ အအံၤန့ၣ် သုးက့လွံၢ် သုးက့ယဲၢ်န့ၣ် ပျၢ်ဃီပှၤန့ၣ် ဟဲက့ၤဃီန့ၣ် ကမၤကၤဝဲဒ်လဲၣ်. နာ်က့မ့ၢ်မၤဒ်လဲၣ်ဒ်လဲၣ်ဒီး ဖျါထီၣ်လီၤမး. ထံဖိကီၢ်ဖိအါဂၤဒ်န့ၣ် အစံးတဘၢဘၣ်. အမၤသံဝဲ အမၤဆါဝဲန့ၣ် ဒ်သိးပီၣ်လဲၣ်ကၤလံလါန့ၣ် သရၣ်ပီၣ်လဲၣ်ကၤလံလါပျံၤတၢ်တံၢ်လီၤဒီး ခဲဘျီန့ၣ် တဲဝဲသးတဲတဘူၣ်လၢၤဘၣ် ပဟဲသူကွၢ်သး, သးမ့ၢ်တဲပှၤကမၤသံသးမၤဆါသး, ဒီး ဖုသရိာ်မဲခိၣ်ကျၢၢ်ဖုဘီဒီး တဲဝဲလၢ တၢ်မ့ၢ်တဘၣ်တဲဒီး ပှၤတဲဒီး မ့ၢ်လဲၤမၤပျံၤမၤဖုးအလီၤ ပှၤကညီဘျီဒီး မ့ၢ်အမ့ၢ် နတဲဒီးနတတဲအခီပညီအိၣ်ဘၣ်, ဝဲဒ်ပပျံၤဘၣ်. တၢ်နအိၣ်အိၣ်ဖျဲၣ်လၢကဘၣ်သံ, ဘၣ်သံလီၤဒီး တနံၤဒီးတနံၤတမ့ၢ်လၢဘီၣ်လီၤဒီး နသးပှၢ်ထီၣ်ဒီး မ့မ့ၢ်လီၤလၢယတမ့ၢ်ဝံဘၣ် ဒီးတမ့ၢ်ယတဲဟးဂီၤတၢ်ဘၣ်. မ့မ့ၢ်လီၤလၢအ federal န့ၣ် ယတဲနၤ တမ့ၢ်ယတဲဆါပှၤကညီ, ပဖုကွဲၤထူဝ့, ဖုတီနံၣ်, ဖုယီၢ်နံၤ, ဖုအီၣ်မီၣ်အ့, ဖုရီယၢၢ်ခ့, ဖုတၢ်ဒိၣ်မူ, အန့ၣ် ပသုးရိၣ်မဲခိၣ်ကျၢၢ်ခံဖုဘီ, ပဖုတီနံၣ်, ဖုအဲၣ်နၤ, အမုၢ်နံၤလဲၤပူၤကွံာ်လဲၤကၠီလ့က့ၤ, လီၤလၢအဘၣ်သ့ၣ်သ့ၣ်လၢအဖိအဖိန့ၣ် ကၠိဖျူဒံး, အတန့ၢ်တၢ်မုာ်တၢ်ခုၣ်ဘၣ်, တန့ၢ် federal နီတဘျီဘၣ်. တၢ်လၢ federal န့ၣ် ဒ်သိးလၢယတဲနၤ ခိၣ်နီၢ်လ့ နီၢ်မုၢ်အ့ တၢ်ယူနုာ်နီၢ်မုၢ်အ့လၢဂုၢ်ကျီၢ်ပူၤဒီး နဂီၢ်လၢတၢၢ်ကွဲၤတထၢနီတဘျီဘၣ်. အဃိသတးတၢ်လံၣ်တၢ်လီဒီး တၢ်လၢဒုၣ်ဒါတၢ်လံၣ်တၢ်လီ တၢ်ကမၤလီၤဝဲ အကမၤလီၤစၢ်ဝဲဒီး ဒုၣ်ဒါကမၤလီၤကပုာ်လီၤတၢ်ဒီး ကဟဲအီၣ်တလိၤလီၤထံဖိကီၢ်ဖိဟီၣ်ခိၣ်ဒီး ကမၤအီၣ်လီၤမုၢ်ကျိၤဝဲၤကွာ်ဒီး ကမၤလီၤမ့ၢ်လဲၤယါန့ၣ်ဒီး တၢ်ဘီၣ်ဘီၣ်လီၤခိၣ်နၢ်တဂၤခံဂၤဒီး တုၤလၢဟီၣ်ခိၣ်လ့ၢ်ဂီၤဒ်သိး ပှၤသးပှၢ်တဲဝဲကညီမ့ၢ်ပၢဘၣ်တၢ်လီၤ ထီၣ်ကလဲာ်ဟီၣ်ခိၣ်ဒိၣ်လၢ တၢ်ကအီၣ်အံၤလီၤ တၢ်လၢဟီၣ်ခိၣ်လၢကၠီလ့ၤက့ၤလီၤ တၢ်ကမၤလီၤတြူာ်လီၤဝဲယါန့ၣ်လီၤန့ၣ် ထံဖိကီၢ်ဖိတနီၤတသ့ၣ်ညါဝဲနၤတချုး အသ့ၣ်ညါဝဲတနီၤတဲတၢ်တဘူၣ်ဘၣ် တၢ်ခိၣ်နၢ်အိၣ်ဆိးဃာ်ကန့ၣ်တဲတၢ်တဘူၣ်ဒီး တၢ်ခါန့ၣ် နမ့ၢ်တဲဒီး ပှၤကညီတနီၤတဲဒၣ် ပဟးတဲနါစိၤတၢ်ခီကွၢ်သ့, နာ်က့တဆိကမိၣ်လၢ တယံာ်ဘၣ်, ခဲပမ့ၢ်က့ၤကွၢ်လၢတၢ်ဟီၣ်ခိၣ်ဒီဖျၢၣ်တၢ်ကစီၣ်သန့ဒ် ထံကီၢ်တဘ့ၣ်ပအကီၢ်ခိၣ်တဂၤအံၤဒ် ကွၢ်စူၣ်လီၤတၢ်လၢ တၢ်လီၢ်လၢပအိၣ်ဘၣ်လံ, ယဆိကမိၣ်ဒ် တချုးလၢအသဲးတၢ်ပၢတၢ်သဲးတၢ်လၢာ်ဒ် အလါလၢ်အိၣ်သ့, တၢ်အထီၣ်လါယလဲၤအိၣ်မ့ၢ်လီၤဒီး အဃိသတးန့ၣ် တၢ်လၢပှၤကညီန့ၣ် ယတဲနၤ ဆီပိာ်ဃဲမံတသ့ဘၣ်မံလၢအံၣ်ခိၣ်လီၤ. တဲထဲလီၤနီၤ, တဲအါလီၤန့ၣ် အဝဲလဲၤဒၣ်ပူၤယၤလဲၤဒၣ်အတကွံာ်တဝဲလီၤ. တဲဘၣ်ကထဲ နပှၤတမၢသုဒုးလိာ်သုသးဘၣ် သုအဲၣ်ဒိးဒုးလိာ်သးဒီး ဒုးလဲၤလိာ်, ဒုးလဲၤလိာ်, ဒုးလီၤဒီး နီၤလိာ်သုသးဒ်သိးယတဲန့ၣ်, ဘျီန့ၣ် နခး KTLA မ့ၢ်သံဒီး သးဃ့အီၤဘျီ ဆှၢလီၤလၢလီၢ်ခၢၣ်သးတနီၤ ဆှၢလၢသုးက့တဘ့ၣ်တဘ့ၣ်တနီၤ, ဘျီဒီး KTLA ခး KNU အပှၤမ့ၢ်သံလီၤဒီး ဆှၢလီၤလၢ KTLA လီၢ်ခၢၣ်သးအိၣ်တနီၤ, ဟးနီၤလိာ်သးဂၤစဲးဂၤစဲး, သုးက့ သုးဒ့ပှ့ၤဒ့ ပှ့ၤဒ့ပှ့ၤဒ့, သုးဆှ့ၣ်ပှ့ၤဆှ့ၣ်ပှ့ၤဆှ့ၣ် ဆှၢလိာ်န့ၢ်သးယၤခီယၤခီ, အီၣ်မ့ၢ်တလဲတလိာ်ဒီး ဖီဟဲအီၣ်မၤအါထီၣ်လီၤ အံသၣ်မီသၣ်အီၣ်ကန့ၣ်န့ၣ်, သုကဲမိၢ်ကဲပၢ်ကဲပှၤသးဂဲၤထံဂဲၤကီၢ်, မၢလီၤပှၤဖိမုၣ်ဖိခွါအံၣ်လိာ်သး ဒုးလိာ်သး မၤသံလိာ်သး, နခးသံအ KNU ဒီးပှၤကညီ, နခးသံအ KTLA ပှၤကညီ, နခးအ DKBA ပှၤကညီ, နခးအ PC ပှၤကညီ, နခးအ BGF ပှၤကညီဒီး အတသ့ၣ်ညါလီၤသးပှၤကညီနီတဘျီ, တဂၤဒီးသးမၤန့ၢ်ထံမၤန့ၢ်ကီၢ်, တနီၤလၢဆိကမိၣ်ဒၣ်လၢဖိအလံၤဂီၢ်ပှၤလၢခံကၠိ, ပှၤပၢတၢ်ပြးတၢ် ပှၤလီၢ်ကီပှၤထံလဲၤကီၢ်လဲၤ, ပှၤတၢ်ကီၢ်လဲၤလံ ပှၤအဲၣ်ဒိးဟးဂူာ်ဒံးပှၤထံပှၤကီၢ်ဒံး, အဝဲကီၢ်နီတဘ့ၣ်ပျ့ၤဘ့ၣ်ဒီး အီၣ်ဒီးအံၣ်လိာ်ပၠးဒီးသး ဆါလီၤကဒီးထံဂၤကီၢ်ဂၤဘျီ, ဒိၣ်စိကလၢသးလၢကဒဲကဒဲလၢဒုးလိာ်ယၤလိာ်သးလီၤ, ဒီးအီၣ်စှၤလီၤလိာ်သးဒ်န့ၣ်ကိးညါတဟီ တၢ်တဃံးပအူအီၤတအိၣ် တၢ်မုၢ်သူတၢ်မုၢ်ဃၢ်တအိၣ် တၢ်ဝံတၢ်နါအီၤတအိၣ်ဒီး အအီၣ်စှၤလီၤလိာ်သးကန့ၣ်ဒီး အမ့ၢ်မၤအီၣ်ဘၣ်က့ၤဟီၣ်ခိၣ်ပံၤအါယၤကဲး, ဝဲပဘၣ်တဲလီၤကလီၤ, တၢ်နတဲလၢအဘၣ်ပှၤကနၣ်တဘၣ် နတဲလၢအမုာ်ပှၤကနၣ်တမုာ်, နတဲဒ်လဲၣ်ပှၤကနၣ် ပတခဲဝဲဒီး ဘၣ်တဲအီၤကန့ၣ်လီၤန့ၣ်, ယတဲဘၣ်စၢၤပှဲၤလီၤနီၤ တၢ်ဘျုးနီၤ, ကစၢ်ယွၤဆိၣ်ဂ့ၤသုကိးဂၤဒဲးအိၣ်ဆူၣ်အိၣ်ချ့.